စံးဘျုးကစၢ်ယွၤဒိၣ်နီၢ်မး လၢကစၢ်ယွၤဆိၣ်ဂ့ၤပဝဲဟံၣ်ဒူၣ်ဃီထၢသ့ၣ်တဖၣ်, ဒီးပဝဲသ့ၣ်တဖၣ် ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢဒီတလါညါအံၤန့ၣ်, ပဝဲသ့ၣ်တဖၣ် ပကမၤလၤကပီၤဘၣ်ကစၢ်ယွၤ, ဒ်မ့ၢ်ဒၣ်ဒူၣ်ဖိထၢဖိသ့ၣ်တဖၣ်, ဒ်မ့ၢ်ဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. ယသ့ၣ်နီၣ်ထီၣ်က့ၤ ဖဲပစံးဒံးအခါအပၢ်, အဝဲဒၣ် တၢ်အိၣ်ဖှိၣ်သးပှၢ်တဂၤသံကွၢ်အီၤ, ဘၣ်ဃးဒီးသူၣ်ဝဲဒၣ်သ့ၣ်ထူၣ်, အဝဲဒၣ်သူၣ်ဝဲဒၣ်သ့ၣ်ဟိၣ်ထူၣ်သ့ၣ်တဖၣ် ပမ့ၢ်လဲၤလၢလၢၢ်ဒိၣ်တၢ်ဘါယွၤဆူကပၤန့ၣ် ပထံၣ်သ့ၣ်ဟိၣ်ထူၣ်သ့ၣ်တဖၣ်အါယံၤ, ဒီးဂ့ၤမးဂ့ၤလီၤ. အလၣ်ဒီးဂ့ၤ အထူၣ်ဒီးဂ့ၤ အသၣ်ဒီးဂ့ၤ, သ့ၣ်ဟိၣ်ထူၣ်လၢသူၣ်လီၤဝဲဒၣ်လၢကၠိဘါယွၤအကပၤ, ဒီးသ့ၣ်ဟိၣ်ထူၣ်လၢအလဲၤသူၣ်ဝဲဒၣ်လၢဆီၣ်ကရၢၢ်ပူၤန့ၣ်, သူၣ်ဝဲဒၣ်တသီဃီ, အချံတကလုာ်ဃီ, မ့ၢ်ပှၤသူၣ်အီၤတဂၤဃီလီၤ. ဘၣ်ဆၣ် အဆၢဟဲထီၣ်ဝဲဒၣ် ပှၤသံကွၢ်တၢ်သံကွၢ်လဲၣ်, သရၣ်ဧၢ, နသူၣ်နၤတဂၤဃီနသူၣ်လီၤ. ဒီးသ့ၣ်ဟိၣ်တမျိုးဃီအချံလီၤ. ဘၣ်ဆၣ်ဘၣ်မနုၤဃိလၢအိၣ်လၢပှၢ်ကရၢၢ်ပူၤခါန့ၣ် အထူၣ်ပြဲ, ဒီးလၢတၢ်ဘါယွၤဆူအကပၤတခါန့ၣ် ဘၣ်မနုၤဃိ သ့ၣ်ဟိၣ်ထူၣ်သ့ၣ်တဖၣ်အံၤ ဒိၣ်ကပျီမးဒီးဂ့ၤမးဒီးကဲထီၣ်တၢ်ကဒုလဲၣ်. ဖဲန့ၣ်အပၢ်စံးဆၢဒၣ်တၢ်ကတိၤတခါ လၢပဝဲသ့ၣ်ကိးဂၤဒဲး ပတသးပ့ၤနီၣ်နီတဘျီန့ၣ် အဝဲသ့ၣ်နၢ်ဟူဝဲဒၣ်တၢ်စံးထီၣ်ပတြၢၤ ဒီးကစၢ်ယွၤကလုၢ်ကထါလီၤ. အဃိသတးပမ့ၢ်ကွၢ်လၢလံာ်စီဆှံအပူၤန့ၣ် မ့ၢ်မးထိၣ်ဖှံ ထံၣ်န့ၢ်အဟံၣ်, ဒီးထိၣ်ဘျ့ၣ်ဘျီၣ်ဧိၤလၢ တၢ်ဘူၣ်တၢ်ဘါလီၢ်လီၤ. အဃိတနံၤညါအံၤပဝဲမ့ၢ်ပှၤစူၢ်က့ၤနာ်က့ၤတၢ် ပတဲလီၤ ကစၢ်ခရံာ်ကဘၣ်မ့ၢ်ပဟံၣ်ခိၣ်, Jesus is ahead of our home ပတဲလီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် ပသူၣ်ထီၣ်အီၤ လၢခရံာ်ကမ့ၢ်ပဟံၣ်ခိၣ်လၢတၢ်ဂ့ၢ်မနုၤသ့ၣ်တဖၣ်လဲၣ်. တနံၤညါအံၤပအဲၣ်ဒိးမၤလိက့ၤဝဲဒၣ် ပှၤဘှီထီၣ်တၢ်ခံဂၤအဂ့ၢ်လၢကစၢ်ခရံာ်တဲဝဲန့ၣ်လီၤ. ပသရၣ်ဟ့ၣ်သါဖးန့ၢ်ပှၤရှဲမး, ဖးန့ၢ်ပှၤရှဲမး, လၢမ့ၢ်လံာ်မးသဲအဆၢဒိၣ် 7 အဆၢဖိ 24 တုၤလၢ 27 တတီၤ, ဒီးလံာ်မးသဲ 17 အဆၢဖိ 5 တတီၤန့ၣ်လီၤ. အဃိတနံၤညါအံၤ ကစၢ်ခရံာ်တဲဝဲဒၣ်လၢ ပှၤဘှီထီၣ်တၢ်ခံဂၤ တၢ်ဂ့ၢ်ညါအံၤ တနံၤညါအံၤ ပကမၤလိတၢ်ဂ့ၢ်အိၣ်ခံခါ, ပှၤဘှီထီၣ်တၢ်တၢတဂၤလၢအမ့ၢ်ဝဲဒၣ် ပှၤလၢအနၢ်ဟူကစၢ်ယွၤအကလုၢ်, ဒီးပှၤလၢအတိၢ်န့ၢ်ဝဲ တမၤကတၢၢ်ဝဲဒၣ်ဖဲန့ၣ်ဘၣ်, ဒီးပှၤလၢသူၣ်လီၤမၤထွဲဝဲဒၣ်အဟံၣ်, ဒီးပှၤခံတကလုာ်ကလုာ် နၢ်ဟူဝဲ ဘၣ်ဆၣ်တဒုးဘၣ်ထွဲဒီးအတၢ်အိၣ်မူဒီးတသူၣ်လီၤအတၢ်အိၣ်မူန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ဒ်သိးပဟံၣ်ကမ့ၢ်ဝဲဒၣ်ဟံၣ်လၢအဘၣ်ဆိၣ်ဂ့ၤ လၢကစၢ်ခရံာ်ကမ့ၢ်ဝဲဒၣ်ဟံၣ်အခိၣ်န့ၣ် တၢ်အရ့ဒိၣ်ကတၢၢ်လၢတနံၤညါအံၤ တၢ်လၢကစၢ်ယွၤတဲပှၤတၢ်မနုၤလဲၣ် လၢပကဘၣ်မူထွဲဒီးမၤထွဲအဂီၢ်န့ၣ်တက့ၢ်. ပကထံၣ်ဘၣ်ဝဲဒၣ် တချုးလၢယတဲဒံးလံာ်စီဆှံအတၢ်ဘၣ်ထွဲဒံးဘၣ်ဒီး ယကဟ့ၣ်က့ၤဝဲဒၣ် hints point, ယကဟ့ၣ်ဝဲဒၣ်လံာ်စီဆှံတၢ်ဘၣ်ထွဲဖိတတီၤ လၢ 1 ၡမူၤအ့လး 15 အဆၢဖိ 16 ဖဲစီၤပၤစီၤစီလူး, 1 ၡမူၤအ့လးအဆၢဒိၣ် 15 အဆၢဖိ 16 ဖဲန့ၣ် ပကထံၣ်ဘၣ်ဒၣ်တၢ်မနုၤလဲၣ်. ဖဲစီၤပၤစီၤစီလူးမၤကမၣ်တၢ်ဒီး ဟဲက့ၤလီၤလီၤလးလး ဒီးထံၣ်ဝဲဒၣ်ဝံၡမူၤအ့လးဒီးတဲဝဲဒၣ်ဒ်လဲၣ်, ဒ်ယွၤမၤလိာ်ယၤအသိး ယလဲၤမၤပှၤအၤမလ့းဖိဒ်ယွၤအကလုၢ်ဝံၤလံ, မ့ၢ်စ့ၢ်ကီး လဲၤဒုးတၢ်နၢၤ မၤနၢၤတၢ်ခဲလၢာ်လီၤ. ဘၣ်ဆၣ်ဝံတဲသ့ၣ်နီၣ်အီၤတၢ်ကတိၤတထံၣ် ကနၣ်ကွၢ် လံာ်စီဆှံပူၤ တဲဝဲဒၣ်ဒ်လဲၣ်. 1 ၡမူၤအ့လး 15 အဆၢဖိ 16 န့ၣ်တဲလဲၣ်, ဒီးစီၤၡမူၤအ့လးစံးဘၣ်စီၤစီလူး, အိၣ်ဒၣ်ကျိာ်ဒံး, အိၣ်ဒၣ်မီကိၣ်ဒံး, ခီဒံးမီကိၣ်ဒံး, ဒီးယကစံးဘၣ်နၤလၢ တၢ်လၢယွၤစံးဘၣ်နၤလၢမုၢ်နၤလီၤ ဒီးစံးဘၣ်အီၤ, ကတိၤတၢ်လီၤ. တၢ်လၢတနံၤညါအံၤ ပဝဲသ့ၣ်တဖၣ် ပကထံၣ်ဘၣ်ဝဲဒၣ် ပယီၤလံာ်စီဆှံတဲဒၣ် မနှစ်က ဘုရားရဲ့စကား, မဟါကၢၢ်ကစၢ်ယွၤအတၢ်ကတိၤဖိ လၢအတဲနၤလၢနမ့ၢ်လဲၤဒုးဝဲဒၣ်ပှၤအၤမလ့းဖိန့ၣ် မၤဟးဂီၤခဲလၢာ်န့ၣ် မဟါကၢၢ်ဖိအံၤဒံးလီၤ. အိၣ်ဒံးဒၣ်လီၤလီၤလးလးလီၤ. မဟါကၢၢ်ကစၢ်ယွၤတဲနၤဒ်အံၤ, လဲၤမၤဟးဂီၤပှၤအၤမလ့းဖိသ့ၣ်တဖၣ်ခဲလၢာ် တဘၣ်ဟဲက့ၤစိာ်တၢ်နီတမံၤန့ၣ် အိၣ်ဒံးဒၣ်တနၤဒံးလီၤ. ဘၣ်ဆၣ်တနၤဖိအံၤဒၣ်လဲာ် နတမ့ၢ်ပှၤလၢအမူထွဲမၤထွဲမးကစၢ်ယွၤအကလုၢ်ဒီး နဘၣ်သးပ့ၤနီၣ်ကွံာ်ညါ တၢ်ကလုၢ်လၢအိၣ်ဒံးဒၣ်တနၤဖိအံၤန့ၣ် ဘၣ်မနုၤလဲၣ်. တနံၤညါအံၤပဝဲသ့ၣ်တဖၣ် တနွံမးဖဲဘါယွၤတဘျီ, တနွံမးဖဲဘါယွၤတဘျီ, ကစၢ်ယွၤအကလုၢ်ကထါ တနၤမးစီၤပၤစီၤစီလူးသးပ့ၤနီၣ်ဒီး ဟဲက့ၤစိာ်ဝဲဒၣ်စီၤပၤ, ဟဲက့ၤစိာ်ဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်တနၤလီၤနီၤ. ကစၢ်ယွၤတဲအီၤမဟါကၢၢ် လဲၤဒုးတၢ် ဟဲက့ၤအိၣ်ဒံးဒၣ်တနၤလီၤဒၣ်လဲာ် မ့ၢ်သးပ့ၤနီၣ်န့ၣ် တနံၤညါအံၤ မ့ၢ်တမူထွဲန့ၣ် တနံၤညါအံၤနၤဒီးယၤလၢပဝဲသ့ၣ်တဖၣ် ပသူၣ်လီၤလၢပတၢ်မူ တနွံမးဖဲဘါယွၤတဘျီ, တနွံမးဖဲဒၣ်လၢကစၢ်ယွၤအခီၣ်ထံးမဲာ်ညါအံၤတဘျီအံၤ ပဝဲပကသူၣ်လီၤပတၢ်အိၣ်မူဒ်လဲၣ်. ထါစံးထီၣ်ပတြၢၤ 1 ဆၢဖိ 1 န့ၣ်တဲလဲၣ်, ဆိကမိၣ်ဝဲကစၢ်ယွၤအကလုၢ်ကထါ မုၢ်ဆါဆဲးလၢမုၢ်နၤ တနံၤညါအံၤကစၢ်ယွၤဘၣ်အသးလၢ ပှၤလၢအသန့ၤသးလၢယွၤ, လၢအတၢ်သန့ၤလီၤမ့ၢ်ယွၤန့ၣ် ဘၣ်ဆိၣ်ဂ့ၤလီၤ. အဝဲသ့ၣ်တၢ်မူန့ၣ် ကလီၤဂာ်ဒၣ်လၢ သ့ၣ်လၢအသူၣ်လီၤသးလၢထံနံၣ်, ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ်ဒိလီၤအသးလၢအမဲာ်ဒၣ်စပံးမုၢ်လီၤ. ပဝဲဒိလီၤပှၤလၢအဒ့အဖီလီၤ. ဘၣ်ဆၣ်အဒ့အဖီလၢတအိၣ်စဲဘူး အဒ့အဖီလၢတအိၣ်စဲဘူးဒီးထူမိၢ်ပှၢ်အံၤန့ၣ် ပဝဲသ့ၣ်တဖၣ် ပကဒိကနၣ်ကစၢ်ယွၤအကလုၢ်ကထါ ပအါမးခါဘူးကစီဒီဧါ. ပအါမးခါဘူးကစီဒီဧါ. တဘျီတခီၣ်ဒၣ်လဲာ် ပအိၣ်လၢတၢ်လုၢ်ဟံၣ်ပူၤ ပသးဟးအိၣ်ဒံးမးလၢတၢ်ဆိကမိၣ်အဂုၤအဂၤအါမးဒ်လဲၣ်. အအံၤမ့ၢ်တၢ်တခါလၢပဘၣ်ပာ်သူၣ်ပာ်သး, ပဘၣ်ဆိကမိၣ်က့ၤတနံၤညါအံၤ, တၢ်လၢကစၢ်ယွၤသးလီလၢနအိၣ်လၢအမဲာ်ညါခဲအံၤဒီး တနံၤညါအံၤတၢ်လၢနအိၣ်အံၤမ့ၢ်လီၤပလိာ်ထီၣ်ကီးအသးကစီဒီဧါ. တနံၤညါအံၤတၢ်လၢကစၢ်ယွၤသးလီ လၢဆၢလၢနကအိၣ်လၢအမဲာ်ညါအံၤဒီး နအိၣ်လၢအမဲာ်ညါအံၤန့ၣ် မ့ၢ်လီၤပလိာ်ထီၣ်အသးကစီဒီဧါ. ပမ့ၢ်ကွၢ်ဒၣ်လၢမုၢ်ကလံၤမးသဲပူၤန့ၣ်, အဃိသတးပကထံၣ်ဘၣ်မုၢ်ကစီၤပၤစီၤစီလူးန့ၣ် အဝဲဒၣ်မၤကမၣ်တၢ်အဃိ လံာ်စီဆှံပူၤတဲဝဲဒၣ်ဒ်လဲၣ်, မ့ၢ်လၢ နလဲၤကပာ်ကွံာ် နဂုာ်ကွံာ် နသးလၢယတၢ်ကတိၤအဃိန့ၣ် ယညိကွံာ်နၤလၢစီၤပၤအလီၢ်န့ၣ်လီၤ. အဃိန့ၣ် တနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တဘၣ်ကတၢၢ်လၢတၢ်ဒိကနၣ်တဂ့ၤ, တဘၣ်ကတၢၢ်လၢတၢ်တိၢ်န့ၢ်ဒံးဒၣ်လဲာ်တဂ့ၤ, ကတၢၢ်လၢတၢ်မၤထွဲ. ပမ့ၢ်ကတၢၢ်လၢတၢ်မၤထွဲမးတနံၤညါအံၤ ပတၢ်အိၣ်မူလၢကစၢ်ခရံာ်တဲဝဲဒၣ် ပှၤကူၣ်ဘၣ်ကူၣ်သ့စံးတၢ်န့ၣ် ကစၢ်ခရံာ်ဒိလီၤဝဲဒၣ်လၢ ပှၤလၢအဒိကနၣ်ကစၢ်ယွၤအကလုၢ်ကထါ တိၢ်န့ၢ်ဝဲ ဒီးမၤထွဲဝဲဒၣ်န့ၣ်လီၤ. တနံၤညါအံၤ ဟီၣ်ခိၣ်က့ၢ်မဆါ ပှၤတၢ်လၤတၢ်ကပီၤထဲလဲၣ်ထဲလဲၣ်ဘၣ်ဆၣ် တနံၤညါအံၤကစၢ်ယွၤတဲဝဲဒၣ် ပှၤကူၣ်ဘၣ်ကူၣ်သ့လၢကစၢ်ယွၤတဲန့ၣ်မ့ၢ်ဒၣ် ပှၤလၢအဒိကနၣ်မၤထွဲ ဒီးပာ်ဖျါထီၣ်အတၢ်အိၣ်မူသ့ၣ်တဖၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် တနံၤညါအံၤကစၢ်ခရံာ် လၢအမ့ၢ်ဝဲဒၣ်ပကစၢ် လၢလံာ်စီဆှံပူၤအၢၣ်လီၤအသးဒီးယွၤအုၣ်အသးဒီးတဲဒၣ်တၢ်ဂ့ၢ်ဖိတဘီ, ဖဲပမ့ၢ်ကွၢ်မးသဲအဆၢဒိၣ် 17 ဖဲန့ၣ်န့ၣ်, မးသဲ 17 ဖဲန့ၣ် ပကထံၣ်ဘၣ်အက့ၢ်အဂီၤဆီတလဲသး, တၢ်တခါအံၤမၤအသးန့ၢ်ကဒီးပှၤ အက့ၢ်အဂီၤဆီတလဲသးဝံၤဘျီန့ၣ် အပျဲၢ်သၢဂၤ, အပျဲၢ်သၢဂၤထံၣ်ဝဲဒၣ်ဖဲအံၤကစၢ်ခရံာ် အက့ၢ်အဂီၤဆီတလဲအသးဝံၤန့ၣ် ပကထံၣ်ဘၣ်ဝဲဒၣ် ဖဲန့ၣ်တၢ်ကလုၢ်သီၣ်ထီၣ်ဒီးတဲဒၣ် လၢတၢ်အၢၣ်ပူၤန့ၣ် ကစၢ်ယွၤအကလုၢ်သီၣ်ထီၣ်ဒၣ်ဒ်လဲၣ်, အဝဲအံၤမ့ၢ်ယဖိခွါ လၢဘၣ်ယသးလၢအီၤန့ၣ်လီၤ. ဒိကနၣ်အကလုၢ်တက့ၢ်. တနံၤညါအံၤ ကစၢ်ယွၤအကလုၢ်ကထါန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် တဲဝဲယသ့သဘီကၢ်လီၤ. နမ့ၢ်ပာ်ဖှိၣ်ဝဲဒၣ်လံာ်စီဆှံအပူၤ လံာ်မဲာ်ဖျၢၣ်အဂီၤသ့ၣ်တဖၣ်လၢ ဘၣ်တၢ်ပာ်လီၤဆီလၢမ့ၢ်ဒၣ်ကစၢ်ခရံာ်အတၢ်ကတိၤ, ကစၢ်ခရံာ်အတၢ်ကတိၤလၢတၢ်တာ်ဃာ်လၢ line အဂီၤန့ၣ် နမ့ၢ်ပာ်ဖှိၣ်အီၤဒီတဘ့ၣ်လံာ်စီဆှံသီမးအိၣ်ဒၣ် သတင်းစာ ခံမျက်နှာ လီၤ. သတင်းစာ ခံမျက်နှာ လီၤ. ကစၢ်ခရံာ်အတၢ်ကတိၤခဲလၢာ်လၢဘၣ်တၢ် underline ဃာ်အီၤလၢအမ့ၢ်ဝဲဒၣ် မ့ၢ်အဂီၤန့ၣ်, နမ့ၢ်ပာ်ဖှိၣ်အီၤခဲလၢာ်လၢလံာ်စီဆှံအသီပူၤန့ၣ် အိၣ်ဒၣ် သတင်းစာ ခံမျက်နှာ လီၤ. ဘၣ်ဆၣ် သတင်းစာ ခံမျက်နှာ ကစၢ်ယွၤအတၢ်ကတိၤတဲတဂ့ၤ, တဖျၢၣ်ဒၣ်လဲာ်လၢအမ့ၢ်စံးဒၣ် ဒိကနၣ်အကလုၢ်တက့ၢ်န့ၣ် မ့ၢ်ပမၤထွဲလံဧါ. ကစၢ်ခရံာ်အကတိၤအါစှၤအရေးတကြီးဘၣ်, အရေးကြီးလၢတၢ်လၢအကတိၤတၢ်န့ၣ် မၤထွဲ. ဘၣ်မနုၤန့ၣ် ပထံၣ်ဝဲဒၣ်ဖဲန့ၣ်န့ၣ် စီၤမိၤၡ့ဒီးဝံအ့လံယၤ ဟဲထီၣ်သဃဲၤဒီးဖဲအဝဲဒၣ်အက့ၢ်အဂီၤ ဆီတလဲသးအဆၢကတီၢ်န့ၣ်, အပျဲၢ်အဘီၣ်သ့ၣ်တဖၣ်နၢ်ဟူဝဲလီၤတံၢ်လီၤဆဲးလီၤ. လီၤတံၢ်လီၤဆဲးလီၤ နၢ်ဟူဝဲဒၣ် ဒိကနၣ်အကလုၢ်တက့ၢ်. ဘၣ်ဆၣ်ဖဲကစၢ်ခရံာ်ဟဲက့ၤလီၤဒီး အဝဲသ့ၣ်တၢ်ကတိၤလၢအတဲဝဲဒၣ်အဆၢကတီၢ် ခရံာ်န့ၣ်တဲလဲၣ်, မ်ပကဘှီထီၣ်ဒဲသၢဖျၢၣ် နကွၢ်, မ်ပကဘှီထီၣ်ဒဲသၢဖျၢၣ် အခီပညီတၢ်မနုၤလဲၣ်. လၢစီၤမိၤၡ့အစိၤန့ၣ် ကစၢ်ယွၤဆှၢအဝဲသ့ၣ်လၢဒဲစီဆှံတမ့ၢ်ဧါ. မ့ၢ်. ဝံအ့လံယၤတမ့ၢ်ပှၤလၢအမၤထူၣ်ဖျဲးထီၣ်ဝဲဒၣ် ပှၤအံၣ်စရ့လးဖိလၢတၢ်သၣ်ဝံၤလီၤဒိဧါ. မ့ၢ်. ဘၣ်ဆၣ်တနံၤညါအံၤ ဝံခံဂၤအံၤဟဲဖျါထီၣ်န့ၣ် အဝဲသ့ၣ်တဖၣ်ပာ်ဝဲဒၣ်ခရံာ် ဒီးဝံသ့ၣ်တဖၣ်ဒ်အမ့ၢ်ဝဲဒၣ် ယွၤအပှၤ ခၢၣ်စးသ့ၣ်တဖၣ်ဒ်လဲၣ်, ပာ်ဒၣ်ဝဲဒၣ်ဒ်အမ့ၢ်ဝဲဒၣ်တၢ်တမံၤဃီလီၤ. ထဲခရံာ်တဂၤန့ၣ်လၢပှဲၤလံလၢအမ့ၢ်ဒၣ်ကစၢ်ယွၤအဖိ လၢဟဲပာ်ဖျါထီၣ်ကစၢ်အက့ၢ်အဂီၤဘၣ်ဆၣ်တဲလဲၣ်, ကဒိကနၣ်ဝဲအကလုၢ်ထဲန့ၣ်တၢ်မနုၤလဲၣ်, မ်ပမၤထီၣ်ဒဲသၢဖျၢၣ် လၢနဂီၢ်တဖျၢၣ် လၢပှၤခံဂၤအဂီၢ်လီၤ. အခီပညီန့ၣ် အဲၣ်ဒိးတဲဒၣ်တၢ်မနုၤလဲၣ်, တၢ်စံၣ်စိၤတဲစိၤ, တၢ်လုၢ်တၢ်လၢ်, အစိကမီၤလီၢ်လံၤသ့ၣ်တဖၣ်အံၤ ဒိၣ်ဘၢဒံးဒၣ်, ဒိၣ်ဘၢဒံးဒၣ် ခရံာ်အပျဲၢ်အဘီၣ်သ့ၣ်တဖၣ်ဖဲန့ၣ်အထံးန့ၣ်လီၤ. အဃိတနံၤညါအံၤ ကစၢ်ယွၤတဲဝဲဒၣ် ဒိကနၣ်ခရံာ်အကလုၢ်, ဘၣ်ဆၣ်အပျဲၢ်အဘီၣ်သ့ၣ်တဖၣ်အတၢ်အိၣ်မူမူထွဲဝဲဒၣ်မနုၤလဲၣ်, ဘှီထီၣ်ဒံးဒၣ်ဒဲစီဆှံလီၤ. တနံၤညါအံၤ ကစၢ်ယွၤတဘၣ်အသးလၢနတဘှီထီၣ်ဒဲစီဆှံဘၣ်တမ့ၢ်ဧါ. တနံၤညါအံၤ ကစၢ်ယွၤတဘၣ်အသးလၢနကဘှီထီၣ်သရိာ်စိမိၤန့ၣ်တမ့ၢ်ဘၣ်. တနံၤညါအံၤ ကစၢ်ယွၤဘၣ်သးကစီဒီး ဘၣ်ဆၣ်တနံၤညါအံၤ နကသူၣ်ထီၣ်ဘှီထီၣ်နဟံၣ် လၢနနီၢ်ကစၢ် လၢအမ့ၢ်ဒၣ်ယွၤအတၢ်ကတိၤန့ၣ်လီၤ. ပကတိၤအမုာ် ပကတိၤသီတဘျီ. တနံၤညါအံၤ နကသူၣ်ထီၣ်ဘှီထီၣ်နတၢ်အိၣ်မူ လၢနဟံၣ် လၢမ့ၢ်နနီၢ်ကစၢ်အံၤလၢယွၤအကလုၢ်ကထါန့ၣ်လီၤ. တနံၤညါအံၤ ဆ့ၣ်ကွၢ်က့ၤနသး ယွၤအကလုၢ်ကထါကတိၤတၢ်ဒီးနၤ အကလုၢ်သီၣ်ဒိၣ်ထဲလဲၣ်လံလဲၣ်. ပဝဲပအိၣ်လၢတီအူပူၤလုၢ်လၢ်အၢအိၣ်တခါ ဟံၣ်တၢ်ဘါတဘါဂ့ၤတဘါဂ့ၤန့ၣ် ပထံၣ်ဘၣ်သရၣ်သမါသ့ၣ်တဖၣ်လဲၤအါမးန့ၣ်လီၤ. တမ့ၢ်ပတဲတၢ်နီ တမ့ၢ်ပတဲအီၤပှၤအဂ့ၢ်ဒီးပ emphasize မတၤမးဘၣ် တၢ်လၢပဘၣ်ဆီတလဲအီၤ မ့ၢ်ဝဲဒၣ်အိၣ်ဝဲဒၣ်န့ၣ် တုၤဟံၣ်တၢ်ဘါမး တၢ်ဘါကစးထီၣ်မး တၢ်ဘါကစးထီၣ်မး ပထံၣ်လၢ သရၣ်န့ၣ်ဆှၢတၢ်ဘါ သရၣ်န့ၣ်ဆှၢတၢ်ဘါ မ့ၢ်သရၣ်ဒ်တမ့ၢ်ကရ့နၤဘၣ်. ဘၣ်ဆၣ်တနံၤညါအံၤန့ၣ် အဝဲမ့ၢ်တအိၣ်ကတဲာ်ကတီၤဘၣ်အသးန့ၣ် တနံၤညါအံၤ သးကနၢ်ဟူကစၢ်ယွၤအကလုၢ်ကထါဒ်လဲၣ်. သးကတိၤတၢ်ဒီးယွၤအပှၤဂီၢ်မုၢ်ဒ်လဲၣ်. တနံၤညါအံၤ ပမ့ၢ်တအိၣ်ကတဲာ်ကတီၤဃာ်ပသး, ပသးကတိၤကစၢ်ယွၤအတၢ်ကတိၤမနုၤအိၣ်လဲၣ်. အဃိတနံၤညါအံၤ ကစၢ်ယွၤအကလုၢ်မ့ၢ်တဒိၣ်န့ၢ်ဒံး, ကစၢ်ယွၤအကလုၢ်မ့ၢ်တဒိၣ်စိန့ၢ်ဒံး, တနံၤညါအံၤ တၢ်ကပၤကလုၢ်မး တနံၤညါအံၤသ့ၣ်ညါ နကလုၢ်လၢအသီၣ်က့ၤန့ၣ် ကစၢ်ယွၤကလုၢ်လၢအသီၣ်က့ၤ တမ့ၢ်တၢ်ကလီၤဆီဘၣ်. နကဘှီထီၣ်ဒံးဒၣ်ဒဲလၢစီၤမိၤၡ့ဂီၢ်တဖျၢၣ်, ဝံအ့လံယၤဂီၢ်တဖျၢၣ်, ကွၢ်ပှၤတြီတၢ်ကလုၢ်လၢ recording အဝဲသ့ၣ်ဘၣ်ပံးတ့ၢ်ဝဲဒၣ်အခန်းခဲလၢာ်ခဲဆ့ အဝဲသ့ၣ်ဘၣ်မၤဝဲဒၣ် ကလံၤသ့ၣ်တဖၣ် aircon ဒီးဘၣ်ပံး မတၤအစိၣ်ကၠီၣ်ဂ့ၤဂ့ၤ မ့ၢ်အဲၣ်သးတၢ် တုၤလၢ studio အခါန့ၣ် ပှၤဘၣ်ပံးတ့ၢ် aircon တၢ်အဂၤသုတနုာ်လၢ mic တခါအံၤအပူၤတဂ့ၤ. တနံၤညါအံၤ ယွၤအကလုၢ်ခဲပကထံၣ်ဘၣ် ကစၢ်ယွၤအကလုၢ်လၢအမ့ၢ်ဝဲဒၣ် အတဲဝဲဒၣ် ဒိကနၣ်အကလုၢ်တက့ၢ်, ဒိကနၣ်အကလုၢ်တက့ၢ်န့ၣ် တနံၤညါအံၤ သီၣ်တဒိၣ်ထဲသိးတၢ်ဆဲးတၢ်လၤဒံးဘၣ်. သီၣ်တဒိၣ်ထဲသိး မိၢ်ပၢ်ဖံဖုတၢ်စံၣ်စိၤဒံးဘၣ်အဃိန့ၣ် တနံၤညါအံၤ နကသူၣ်ထီၣ်နဟံၣ်ဒ်မ့ၢ်လံ, နဟံၣ်ကမ့ၢ်ခရံာ်ခိၣ်ကမ့ၢ်လံ ဘၣ်ဆၣ်နကသူၣ်ထီၣ်ဒ်လဲၣ် မ့ၢ်တၢ်လၢအရ့ဒိၣ် လၢပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်လီၤ. အဃိသတးကစၢ်ခရံာ်ဒိလီၤဝဲဒၣ်လၢတၢ်မနုၤလဲၣ်, ပှၤလၢအနၢ်ဟူ, နၢ်ဟူဒ်ပှၤနၢ်ဟူကိးဂၤဒဲးလီၤ. ဘၣ်ဆၣ်လီၤဆီခံဂၤလၢတိၢ်န့ၢ်, တိၢ်န့ၢ်မုၢ်မးတကးဒံးဘၣ် မူထွဲဝဲဒၣ်လၢအတၢ်အိၣ်မူပူၤ မ့ၢ်ပှၤသ့ၣ်တဖၣ်လၢ သူၣ်ဟံၣ်လၢလၢၢ်ခိၣ်န့ၣ်လီၤ. အဃိသတးတနံၤအံၤပကမၤလိသကိး လၢၢ်ယဲၢ်မံၤ, လၢၢ် stone ယဲၢ်မံၤ လၢလံာ်စီဆှံတဲဝဲဒၣ်တၢ်မနုၤလဲၣ်သ့ၣ်တဖၣ်လဲၣ်န့ၣ်လီၤ. တနံၤညါအံၤပှၤလၢသူၣ်ဟံၣ်လၢလၢၢ်ခိၣ်သ့ၣ်တဖၣ်န့ၣ် မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်. ထိးကွၢ်က့ၤ လံာ်စီဆှံတဲတၢ်ဒီး ယသူၣ်ထီၣ်ယတၢ်အိၣ်မူ လိၤကစီဒီဧါ, မ့တမ့ၢ်ဒ်အလီၤပှီၢ်ဒိၣ်န့ၣ်လီၤ. တနံၤညါအံၤဟံၣ်ဃီလီၤဖး ပတတဲတၢ်နီတမံၤဘၣ်. တနံၤညါအံၤဟံၣ်ဖိဃီဖိအ့ၣ်လိာ်သး ပတတဲတၢ်နီတမံၤဘၣ်. အဂ့ၢ်ဒ်လဲၣ်, အတၢ်သူၣ်ထီၣ်မ့ၢ်လၢၢ်ကစီဒီ, မ့တမ့ၢ်ဒ်တနံၤညါအံၤကစၢ်ယွၤတဲပဝဲသ့ၣ်တဖၣ်လံန့ၣ်လီၤ. ပတမ့ၢ်တၢ်နီတမံၤဘၣ်. ပတမ့ၢ်တၢ်နီတမံၤအဃိသတး ပအိၣ်ဂ့ၤလၢကစၢ်ယွၤမၤတၢ်မျးကယၤပှဲၤပှဲၤ လၢပဝဲယွၤအပှၤမုၣ်ကိးဂၤဒဲးအပူၤသ့န့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် တၢ်ဂ့ၢ်လၢပဝဲသ့ၣ်တဖၣ် ပကမၤလိအီၤဒီးဟံးန့ၢ်အီၤ လၢအမ့ၢ်လၢၢ်ယဲၢ်ကလုာ် လၢပကထံၣ်ဘၣ်အီၤန့ၣ် အဆိကတၢၢ်တခါ တၢ်လၢပှၤသူၣ်ဟံၣ်လၢလၢၢ်လၢခရံာ်စံးဝဲဒၣ်န့ၣ် 2 ၡမူၤအ့လးအဆၢဒိၣ် 22, 2 ၡမူၤအ့လးအဆၢဒိၣ် 22 အဆၢဖိ 3 ဘ့ၣ်န့ၣ် ပကထံၣ်ဘၣ်ဝဲဒၣ် ဖျါဝဲဒၣ်ရှဲမးန့ၣ်လီၤ. လၢၢ်တၢတကလုာ် လၢမ့ၢ်ဒၣ်ပှၤသူၣ်ဟံၣ်လၢအဖီခိၣ် လၢကစၢ်ခရံာ်တဲဝဲန့ၣ် 2 ၡမူၤအ့လး 22 အဆၢဖိ 3 တဲဝဲဒၣ်ဒ်လဲၣ်, ယတၢထီၣ်ထီ ဒီးယအိၣ်တဒၢအလီၢ်န့ၣ်လီၤ. အခီပညီအဲၣ်ဒိးတဲဒၣ်မနုၤလဲၣ်, ယွၤမ့ၢ်ယတၢ်တဒၢ, ဘုရားသခင်သည် ငါ၏အကွယ်အကာ ဖြစ်တဲ့အတွက် ကစၢ်ယွၤမ့ၢ်ဝဲဒၣ်ပတၢ်အိၣ်တဒၢ လၢတၢ်ကွၢ်ဆၢၣ်မဲာ်ကလံၤမုၢ်, တၢ်ကွၢ်ဆၢၣ်မဲာ်မူခိၣ်စူၤ, တၢ်ကွၢ်ဆၢၣ်မဲာ်လပီသ့ၣ်တဖၣ်အံၤ ဟဲဝဲအဃိ, ပဝဲသ့ၣ်တဖၣ်ပသူၣ်ဟံၣ်န့ၣ် တမ့ၢ်လၢပသူၣ်လၢပတၢ်ကူၣ်ဘၣ်ကူၣ်သ့ဘၣ်. တမ့ၢ်လၢပသူၣ်အီၤလၢတၢ်ထူးတၢ်တီၤအဖီခိၣ်ဘၣ်. ခီဖျိလၢနသူၣ်အီၤလၢစပံးမုၢ် လၢအမ့ၢ်ဒၣ်ထူၣ်မိၢ်ပှၢ်, ခီဖျိလၢနသူၣ်အီၤလၢအမ့ၢ်ဒၣ် ယွၤလၢအမ့ၢ်ပှၤလၢအမၤနၢၤဟီၣ်ခိၣ်တဂၤအံၤ, နသူၣ်လီၤလၢအမ့ၢ်ဒၣ် အဃိသတးန့ၣ် တဘၣ်ဒုးကတၢၢ် ပဝဲသ့ၣ်တဖၣ် ပတၢ်စံၣ်စိၤတဲစိၤလၢကစၢ်ခရံာ်သံတဂ့ၤ. မၤမူထီၣ်က့ၤ နတၢ်စံၣ်စိၤတဲစိၤလၢကစၢ်လၢနဘါန့ၣ်မ့ၢ်ကစၢ်လၢအဂဲၤဆၢထၢၣ်က့ၤလၢတၢ်သံ. ယအဲၣ်ဒိးတဲတၢ်မနုၤလဲၣ်, တနံၤညါအံၤတၢ်ကွၢ်ဆၢၣ်မဲာ်အါမး, တၢ်ကွၢ်ဆၢၣ်မဲာ်အါ, ဒ်သိးဃ့ coronavirus ဘၣ်ဝဲဒၣ်ဟံၣ်ဖိဃီဖိသ့ၣ်တဖၣ် အတၢ်မံၤလၢ်လၢာ်လံ. ကစၢ်ခရံာ်သံ. ဘၣ်ဆၣ်တနံၤအံၤကစၢ်ခရံာ်လၢနဘါအီၤန့ၣ် တကတၢၢ်ဝဲဒၣ်လၢ အတၢ်စံၣ်စိၤတဲစိၤပူၤတသံဒီးဝံၤဘၣ်. မ့မ့ၢ်တခီမ့ၢ်ကစၢ်လၢအဂဲၤဆၢထၢၣ် ဒီးအၢၣ်လီၤတၢ်ဒီးဆိၣ်ဂ့ၤတ့ၢ်နၤဒီး ကဟဲက့ၤဝဲဒၣ်ဆူနအိၣ်ဒံး မၤမူထီၣ်က့ၤ နတၢ်စူၢ်တၢ်နာ် ခရံာ်တကတၢၢ်ဝဲဒၣ်လၢတၢ်သံဘၣ်, ကတၢၢ်ဝဲဒၣ်လၢတၢ်ဂဲၤဆၢထၢၣ် သမူထီၣ်က့ၤ ဂဲၤဆၢထၢၣ်က့ၤ လၢနတၢ်မုၢ်လၢ်လၢာ်အဆၢကတီၢ်န့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤပှၤလၢအသူၣ်ဝဲဒၣ်ကဘီတဂၤန့ၣ် ပှၤလၢအဘီဒၣ်ကဘီတဂၤန့ၣ် အဝဲဒၣ်ဘီထီၣ်လၢခူသူၣ်ခိၣ်လီၤ. ဘီထီၣ်ဒၣ်လၢခူသူၣ်ခိၣ်လီၤ. ဒီးပာ်ဝဲဒၣ်လၢကၢၢ်န့ၣ် ကွၢ်ဝဲဂ့ၤမးဂ့ၤလီၤ. ကဘီမးတခီပူၤဘၣ် အံသၣ်ထံန့ၣ်နကွၢ်ပဂ့ၤန့ၣ်, ဘၣ်ဆၣ်ကွၢ်ကဘီန့ၣ် လၢအခီပူၤအံသၣ်ထံမ့ၢ်အဂ့ၤဒံးတဘ့ၣ်ဘ့ၣ်ဒံးဧါ. တၢ်ကံတထီၣ်, တဘၣ်ဒိဘၣ်ထံး, တဘၣ်ကွၢ်ဆၢၣ်မဲာ်ဒီးလပီအဲၣ်, ဘၣ်ဆၣ်သ့ၣ်ညါလီၤနသး တၢ်လၢကဘီန့ၣ်တဘၣ်အိၣ်လၢထံကၢၢ်နံၤဘၣ်. တၢ်လၢကဘီန့ၣ်တဘၣ်အိၣ်လၢထံကၢၢ်နံၤဘၣ်. အဃိတနံၤအံၤပှၤစူၢ်က့ၤနာ်က့ၤတၢ်လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်တအိၣ်န့ၣ် 1 ကရံၣ်သူး 10:13 န့ၣ်တဲလဲၣ်, တၢ်လၢတဘၣ်ဘၣ်ပှၤကညီ တၢ်လ့ပစီသုလၢအဘၣ်သုက့ၤန့ၣ် တမ့ၢ်တၢ်လၢတဘၣ်ဘူးပှၤကညီနီတဘၣ်, ဘၣ်ဝဲဒၣ်. ဒီးတၢ်လၢကစၢ်ယွၤဟ့ၣ်သုန့ၣ် တမ့ၢ်တၢ်လၢသုတူၢ်တန့ၢ်ခီၣ်တကဲကစၢ်ယွၤတမ့ၢ်ဟ့ၣ်သု, မ့ၢ်ဟ့ၣ်သုလံဒၣ်လဲာ်န့ၣ် တနံၤညါအံၤလၢတၢ်အံၤအပူၤန့ၣ် တၢ်ထူၣ်ဖျဲးအဝဲကတဲာ်ကတီၤန့ၢ်ဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤ သ့ၣ်ညါကျဲ လၢနဟံၣ်ဖိဃီဖိအဂီၢ် အိၣ်ဒံးဝဲဒၣ်ယွၤအကျဲတဘိဒံး. စီၤမိၤၡ့အကျဲကတၢၢ်လံ. ပမ့ၢ်ကွၢ်ဒၣ်ဖဲ 2 မိၤၡ့ 14:15 န့ၣ် ပီၣ်လဲၣ်ပူၤန့ၣ်ကျဲအိၣ်ပူၤဧါ, မတၤဖးပူၤကျဲလဲၣ်, အခဲအံၤဒုးပှၤဖးလံ, လၢမဲာ်ညါမတၤသးကဖးကျဲလဲၣ်. အဃိသတးန့ၣ် ပကထံၣ်ဘၣ်လၢလံာ်ယိၤဘး 28 ပူၤန့ၣ်တဲလဲၣ်, ကျဲလၢထိၣ်ဒၣ်လဲာ်တထံၣ်ဒံး, ကျဲလၢဆၣ်ဖိကီၢ်ဖိအဒူသ့ၣ်တဖၣ်တယီၢ်ပူၤအိၣ်ဒံးကျဲတဘိဒံး, အန့ၣ်တနံၤညါအံၤမ့ၢ်ပှၤလၢအသူၣ်လီၤသးလၢကစၢ်ယွၤအဂီၢ်, ယွၤကတဲာ်ကတီၤက့ၤ ယွၤအကျဲန့ၣ်လီၤ. ပှၤကိးဂၤဒဲးအဂီၢ်တမ့ၢ်ဘၣ်. အ့စရၤ 8 အဆၢဖိ 21, ကဘၣ်က့ၤဝဲဒၣ်ဆူယရူၤၡလ့ၣ်, ကဘၣ်က့ၤဝဲဒၣ်ဆူယရူၤၡလ့ၣ် ထံကျိအဟးဝး, အဝဲဒၣ်ကဘၣ်က့ၤနၢ်ဟူဒုၣ်ဒါသ့ၣ်တဖၣ်ခီလီၤတၢ်, နၢ်ဟူဝဲဒၣ်အဖိသၣ်သ့ၣ်တဖၣ်ကဘၣ်က့ၤတၢ်အံၤတၢ်ကီတၢ်ခဲ, ဒီးသ့ၣ်ညါဝဲဒၣ် စီၤပၤဒၣ်လဲာ်ဟဲတဲ စီၤနဃ့မယၤ စီၤအ့စရၤဧၢ, နကက့ၤကျဲခံယဲၢ်, တုၤဒၣ်လဲာ်လၢယနၢ်ဟူဒုၣ်ဒါသ့ၣ်တဖၣ်ခိးကွၢ်လီၤနၤအဃိန့ၣ်, ယဘၣ်ပျၢ်လီၤလံနၤသုးဖိ လၢကလဲၤသဃဲၤတၢ်ဒီးနၤ လၢကဆှၢနၤဖဲတၢ်ဒုးတၢ်ယၤအိၣ်အခါ ဘၣ်ဆၣ်ဖဲဝဲဒၣ်တချုးစီၤပၤဟဲတဲအီၤန့ၣ် စီၤဒၤနံးယ့လး, စီၤအ့စရၤ, ဒုၣ်တၢ်အီၣ်ဒီးဘါထုကဖၣ်ဒီးဃ့ဝဲဒၣ်ကျဲလၢယွၤအမဲာ်လၢအလိၤဝဲတဘိန့ၣ်လီၤ. တနံၤညါအံၤန့ၣ် တၢ်လၢအလိၤဝဲဒၣ်လၢကစၢ်ယွၤအမဲာ်န့ၣ် မ့ၢ်တၢ်ဒိကနၣ်အကလုၢ်န့ၣ်လီၤ. အဃိန့ၣ်ပကထံၣ်ဘၣ်ဝဲဒၣ် တဲဒၣ်စီၤပၤဧၢ, ယကလဲၤတၢ်ဒီးသုးဖိယမဲာ်ဆှးဒိၣ်မး အဂ့ၢ်ဒ်လဲၣ်, ယဃ့ဝဲဒၣ်ကျဲလၢကစၢ်ယွၤကဆှၢယၤလၢအလိၤတဘိန့ၣ်လီၤ. အဃိသတးပီၣ်လဲၣ်ပူၤ ကျဲဟဲအိၣ်ထီၣ်ဝဲဒၣ်ခီဖျိလၢ စီၤမိၤၡ့န့ၣ် ကစၢ်ယွၤတဲဝဲဒၣ်စီၤမိၤၡ့ ယူာ်ထီၣ်နစုလၢတၢ်ကီတၢ်ခဲအံၤအဖီခိၣ်, တနံၤညါအံၤတဘၣ်ခွဲးကွၢ်တၢ်ကီတၢ်ခဲန့ၣ် ယူာ်ထီၣ် surrender ပာ်ဖျါထီၣ်က့ၤ ကစၢ်ယွၤကမၤတၢ်မျးကယၤပှဲၤပှဲၤလၢနတၢ်ကီတၢ်ခဲအံၤ တနံၤညါအံၤ ကျဲအိၣ်ထီၣ်ဝဲဒၣ်တမ့ၢ်. အဃိန့ၣ်တနံၤအံၤတၢ်ဒိကနၣ်ကစၢ်ယွၤအကလုၢ်ကထါ မ့ၢ်တၢ်တခါလၢ ယွၤဒီတဒၢဝဲဒၣ် အဖိအလံၤသ့ၣ်တဖၣ်အဃိ ဟံၣ်ဃီလၢအသူၣ်ထီၣ်ဝဲန့ၣ် ဟးဂီၤဝဲဒၣ်တသ့ဘၣ်. အဂ့ၢ်ဒ်လဲၣ်, လၢၢ်တၢတဖျၢၣ်န့ၣ် မ့ၢ်ဝဲဒၣ် ကစၢ်ယွၤမ့ၢ်ယတၢ်အိၣ်တဒၢအလီၢ်န့ၣ်လီၤ. အဃိဖဲစီၤယၤကိာ် ဆိၣ်ဂ့ၤဝဲဒၣ် အဖိခွါဖဲပကကွၢ်ဝဲဒၣ်ဖဲ 5 မိၤၡ့, ပကထံၣ်ဘၣ်ဖဲ 1 မိၤၡ့အဆၢဒိၣ် 49 န့ၣ်, 1 မိၤၡ့အဆၢဒိၣ် 49 န့ၣ် စီၤယၤကိာ် စီၤအံၣ်စရ့လးဖဲတချုးသံန့ၣ် ဆိၣ်ဂ့ၤအဖိခွါသ့ၣ်တဖၣ်အကျါန့ၣ် စီၤယိၤသးအတၢ်ဆိၣ်ဂ့ၤန့ၣ် ပသးကွၢ် တဲဝဲဒၣ်ဒ်လဲၣ်, 49, 24 န့ၣ်တဲလဲၣ်, ပကထံၣ်ဘၣ်ဒၣ် စီၤအံၣ်စရ့လးဆိၣ်ဂ့ၤဝဲဒၣ် အဖိခွါစီၤယိၤသးန့ၣ် တဲဝဲဒၣ်ဒ်အံၤ, တဲဝဲဒၣ်ဒ်လဲၣ်, ဘၣ်ဆၣ်အချံၣ်အိၣ်ဆူၣ်ဒၣ်တၢ်, ဒီးအစုဒုၣ်, ဒီးအစုအစုဒုၣ်အိၣ်ဒီးအဂံၢ်အဘါ, လၢယၤကိာ်အတၢ်ဆူၣ်တၢ်ချ့တဂၤအစု, လၢပှၤအံးထွဲကွၢ်လီၤတၢ်အံၣ်စရ့လးအလၢၢ်. တၢ်လၢစီၤယၤကိာ်ဆိၣ်ဂ့ၤဝဲဒၣ်, စီၤယၤကိာ်ဆိၣ်ဂ့ၤဝဲဒၣ် စီၤယိၤသးန့ၣ် တဲဝဲဒၣ် ယွၤအစုလၢအဆူၣ်တခီ ကဒီတဒၢနၤ, နချံၣ်လၢအစၢ်ဒၣ်လဲာ်န့ၣ် မၤဆူၣ်ထီၣ်က့ၤအီၤ, အဂ့ၢ်ဒ်လဲၣ်, ယွၤအစုလၢအဆူၣ်ဒီတဒၢနၤန့ၣ်လီၤ. အဃိသတးစီၤဒၤဝံး စံးဝဲဒၣ်ဖဲ 16, 8, ထါစံးထီၣ်ပတြၢၤ 16:8 န့ၣ် တဲဝဲဒၣ်ဒ်လဲၣ်, ယပာ်လီၤယွၤ လၢယမဲာ်ညါတထံၣ်ဃီလီၤ. တနံၤညါအံၤ နဟံၣ်ဖိဃီဖိတၢ်ဒိၣ်ထီၣ်ထီထီၣ်အဂီၢ် မ့ၢ်ပပာ်လီၤတၢ်မနုၤလဲၣ်. ဘၣ်ဆၣ်လီၤတံၢ်တခါ နမ့ၢ်ပာ်လီၤတၢ်ဒိကနၣ်ကစၢ်ယွၤအကလုၢ်ကထါလၢအစံးနၤလၢတအါန့ၢ် သတင်းစာ ခံဘ့ၣ်အံၤန့ၣ် တနံၤညါအံၤ နမ့ၢ်ပှၤတဂၤလၢကဒုးလၢထီၣ်ပှဲၤထီၣ်ဝဲဒၣ် ကစၢ်ယွၤအတၢ်အၢၣ်လီၤန့ၣ်လီၤ. အဂ့ၢ်ဒ်လဲၣ်, မးသဲ 5:18 န့ၣ်ဒၣ် မူခိၣ်ဒီးဟီၣ်ခိၣ်ကဒံကွံာ်, တၢ်အိၣ်ခဲလၢာ်မ့ၢ်ဒံကွံာ်ဘၣ်ဆၣ် ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်, တဟးဂီၤဘၣ်. တနံၤညါအံၤတမ့ၢ်လၢနတဟးဂီၤဘၣ်, နကဟးဂီၤသပှၢ်ကတၢၢ်. ဘၣ်ဆၣ်ယွၤအတၢ်အၢၣ်လီၤလၢဖျၢၣ်ဆံးဖိတဖျၢၣ်ဒၣ်လဲာ် ဟးဂီၤတသ့ မ့ၢ်အိၣ်လၢနပူၤမး. တနံၤညါအံၤ နဟံၣ်ဟးဂီၤဝဲဒၣ်တသ့ဘၣ်. ကစၢ်ယွၤတဲဝဲဒၣ် ယွၤမ့ၢ်ယတၢ်တဒၢ ပမ့ၢ်ဝဲဒၣ် ကစၢ်ယွၤအဖိသ့ၣ်တဖၣ်လၢ ကစၢ်ယွၤမ့ၢ်ဝဲဒၣ် တၢ်တဒၢလၢပဂီၢ်. အဃိသတးန့ၣ် တနံၤအံၤလၢၢ် အဆိကတၢၢ်လၢပှၤသူၣ်ဟံၣ်လၢပှၤကူၣ်ဘၣ်ကူၣ်သ့န့ၣ် မ့ၢ်ဒၣ် ကစၢ်ယွၤမ့ၢ်တၢ်တဒၢအလီၢ်န့ၣ်လီၤ. ခံခါတခါ ပကထံၣ်ဘၣ် ယွၤမ့ၢ်တၢ်အုၣ်က့ၤခီၣ်က့ၤကစၢ်. ပကထံၣ်ဘၣ်စ့ၢ်ကီးလၢ ယၡါယၤ 17 အဆၢဖိ 10 စ့ၢ်ကီးန့ၣ်လီၤ. နလဲၤသဒၣ်နဲ ပှၤအုၣ်က့ၤခီၣ်က့ၤနၤအကစၢ်. အဃိတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး ကစၢ်ယွၤအတၢ်မၤတၢ်လၢပဝဲသ့ၣ်တဖၣ်ပဂီၢ်န့ၣ် ဒ်သိးလီၤဒူၣ်ဖိထၢဖိတဒူၣ်လီၤ. အဝဲဒၣ်မၤန့ၢ်ပှၤတၢ်ခဲလၢာ်ခဲဆ့ဒီး တၢ်မၢဝဲဒၣ် ယွၤအသးလၢအိၣ်ဝဲဒၣ်လၢအပူၤန့ၣ် အိၣ်စ့ၢ်ကီးဝဲဒၣ်လၢပပူၤ, ဒီးဒ်ခရံာ်ကိးဘၣ်ဒၣ်အပၢ်န့ၣ် ပကိးဘၣ်အပၢ်, ဒ်ပဝဲသ့ၣ်တဖၣ် ပကလၢထီၣ်ပှဲၤထီၣ်ဝဲအဂီၢ်န့ၣ် ခရံာ်အဝဲဒၣ်ဟဲမၤတၢ်အုၣ်က့ၤခီၣ်က့ၤခဲလၢာ်အဃိသတး ပှၤလၢအအိၣ်ဒီးဖိခွါန့ၣ် အိၣ်ဒီးတၢ်မူန့ၣ်လီၤ. အဃိန့ၣ် တနံၤအံၤ မ်ပသုတလဲၤသဒၣ်ဘၣ် ပတၢ်အုၣ်က့ၤခီၣ်က့ၤကစၢ်တဂ့ၤ. တနံၤအံၤ ပှၤလၢအဲၣ်ဒိးအုၣ်က့ၤခီၣ်က့ၤနၤ guarantee, ပှၤလၢအဲၣ်ဒိးအုၣ်က့ၤက့ၤနၤ guarantee အိၣ်အါမး, ဘၣ်ဆၣ်တနံၤအံၤ အဝဲသ့ၣ်တဖၣ် အုၣ်က့ၤခီၣ်က့ၤနၤ ကန့ၢ်ဒၣ်လၢဟီၣ်ခိၣ်အံၤန့ၣ်လီၤ. မ့မ့ၢ်ပှၤလၢအုၣ်က့ၤခီၣ်က့ၤနၤ သ့တၢ်အိၣ်မူဒီတစိၤဒီး မ့ၢ်ဒၣ်ကစၢ်ခရံာ်ထဲတဂၤလၢအစံးလီၤသးလၢယိၤဟၣ် 14 အဆၢဖိ 6 န့ၣ်, ယဲဒၣ်အံၤယမ့ၢ်ကျဲ ယိၤဟၣ် 15:24, ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီး ကမူဝဲန့ၣ်လီၤ. တနံၤညါအံၤဟီၣ်ခိၣ်ပတအိၣ်ဘၣ်လီၤစိၤဘၣ်. ဘၣ်ဆၣ်လၢပအိၣ်အံၤ ပမ့ၢ်သ့ၣ်ညါဒၣ်တၢ်လီၤစိၤကစၢ် လၢမ့ၢ်တၢ်အုၣ်က့ၤခီၣ်က့ၤလၢမၤန့ၢ်တၢ်ပဂီၢ်ခဲလၢာ်ဝံၤ 2 ကရံၣ်သူး ဆၢဒိၣ် 1 အဆၢဖိ 21, ပှၤလၢအဖှူသုလၢခရံာ်လၢအမ့ၢ်ယွၤအံၤန့ၣ် ပာ်တ့ၢ်န့ၢ်သုတၢ်သးအုးကီၢ် လၢပဝဲကိးဂၤဒဲးအဂီၢ်လံ. အဃိသတးတနံၤအံၤ နၤနၤယၤယၤန့ၣ် တၢ်ပီးတၢ်လီလၢနသူအီၤ မ့မ့ၢ် made in Japan, made in Thailand, made in America နသ့ပာ်ဒိၣ်လီၤတမ့ၢ်, တနံၤညါအံၤပာ်ဒိၣ်လီၤနသး made in heaven, နမ့ၢ်ကစၢ်ယွၤတ့နၤ နမ့ၢ်ယွၤအတၢ် လၢနဘၣ်ဃးဒီးအီၤ ဒဲယဲၢ်ဒ်စပံးမုၢ်ဒီးအဒ့, နဘၣ်ဃးဒီးဒဲယဲၢ်ဒ်ပှၤတ့သပၢၤဒီးသပၢၤဟီၣ်ခိၣ်, နဘၣ်ဃးဒီးဒဲယဲၢ်ဒ်သိး အဝဲမ့ၢ်ပၢ် နဲနမ့ၢ်ဖိ, နဘၣ်ဃးဒီးဒဲယဲၢ်ဒ်အမ့ၢ်ဒၣ် နဘၣ်ဒိကနၣ်ကလုၢ်ကထါလိၤလိၤန့ၣ်လီၤ. အဃိသတးန့ၣ် တနံၤညါအံၤ လဲၤသဒၣ်တၢ်အုၣ်က့ၤခီၣ်က့ၤနၤကစၢ်အံၤ တၢ်အုၣ်က့ၤခီၣ်က့ၤအဂၤတအိၣ်နီတခါလၢမံၤအဂုၤအဂၤအကျါဘၣ်, ထဲယ့ၣ်ၡူးအမံၤန့ၣ်လီၤ. လၢသၢခါတခါလၢပှၤကူၣ်ဘၣ်ကူၣ်သ့တူၢ်ဝဲဒၣ်န့ၣ် မ့ၢ်ဒၣ်ပှၤလၢအသ့ၣ်ညါယွၤအလီၤတံၢ်, မးသဲ 16, 16 တုၤလၢ 18 ပကထံၣ်ဘၣ်ဒၣ်ဖဲန့ၣ်, လံာ်မးသဲ 16 အဆၢဖိ 16 တုၤလၢ 18 ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ် တဲဝဲဒၣ်အပျဲၢ်အဘီၣ်သ့ၣ်တဖၣ် သုဆိကမိၣ်ယၤလၢမတၤလဲၣ်. ဖဲန့ၣ်အပျဲၢ်အဘီၣ်သ့ၣ်တဖၣ်တဲအါ ဝံအ့လံယၤလီၤ, တနီၤနီၤန့ၣ် အါ ဘျၢတၢ်စီၤယိၤဟၣ်သးပှၢ်လီၤ. ဘၣ်ဆၣ် ကစၢ်ယွၤအသိမှတ်ပြုမတၤတၢ်ကတိၤလဲၣ်. မးသဲ 16 အဆၢဖိ 16 တုၤလၢ 18 န့ၣ်, စီၤပ့းတရူးကတိၤဆၢတၢ်ဒီးစံးဝဲဒၣ်, နဲဒၣ်အံၤ, တနံၤညါအံၤတၢ်အရ့ဒိၣ်ကတၢၢ်လီၤ. ကစၢ်ယွၤလၢပကစံးအီၤနဲဒၣ်အံၤ, နမ့ၢ်ခရံာ်ယွၤလၢအမူဝဲတဂၤအဖိခွါလီၤ. လီၤတံၢ်လီၤဆဲး နစံးအီၤဘူးလံဧါ. တနံၤညါအံၤနနာ်ကစၢ်ယွၤတမ့ၢ်, ဒီးနနာ်အီၤဒီးနဘါအီၤတမ့ၢ်, ဘၣ်ဆၣ်တနံၤအံၤအရ့ဒိၣ်လၢကစၢ်ယွၤနာ်စီၤပ့းတရူးနီၤ. ကစၢ်ယွၤနာ်ဝဲစီၤပ့းတရူး မ့ၢ်နစံးတၢ်န့ၣ်ဘၣ်, မ့တမ့ၢ်လၢသးစီဆှံဒုးနၢ်ပၢၢ်နၤန့ၣ် နတသ့ၣ်ညါဘၣ်. အဃိတနံၤညါအံၤ အပျဲၢ်အဘီၣ်အဂၤတဖၣ် ကစၢ်ခရံာ်တတဲအီၤမ့ၢ်နီတဂၤဘၣ်. တနံၤညါအံၤပဝဲသ့ၣ်တဖၣ် ကစၢ်ခရံာ်နာ်ပှၤဘူးလံဧါ, နနာ်ကစၢ်ခရံာ်ဒ်မ့ၢ်, ဘၣ်ဆၣ်အရ့ဒိၣ်လၢကစၢ်နာ်နၤဘူးကစီဒီဧါ. ကစၢ်နာ်နၤမ့ၢ်တဘူးဒံးဒုး တနံၤညါအံၤ နမ့ၢ်ဒံးဒၣ် ပှၤလၢအပျဲၢ်အဘီၣ်လၢကဒံကဒါ ဖျ့ၣ်လၢန့ၣ်လၢ်လၢ် ဖျ့ၣ်လံလၢ်လၢ်ဒံးလီၤ. ဘၣ်ဆၣ်ဖဲကစၢ်ခရံာ်တဲဝဲဒၣ်ဒ်လဲၣ်, တဲဝဲဒၣ် နမ့ၢ်ပှၤတဂၤလၢ စီၤၡံမိၣ် နဘၣ်ဆိၣ်ဂ့ၤန့ၣ်လီၤ. တၢ်ကတိၤဟဲပိာ်ထွဲဒီးအခံ, တဲဝဲဒၣ်ဒ်လဲၣ်, တၢ်ညၣ်ဒီးတၢ်သွံၣ်န့ၣ် တလီၣ်ဖျါဝဲဒၣ်လၢနၤဘၣ်, မ့ၢ်ယပၢ်အိၣ်လၢမူခိၣ်လီၤ. အဃိတနံၤအံၤဘၣ်ဃးဒီးသးန့ၣ်, ဘၣ်ဃးဒီးသးန့ၣ် တနံၤညါအံၤ တၢ်ညၣ်ဒီးတၢ်သွံၣ်မၤအီၤတသ့ဘၣ်. ပဝဲသ့ၣ်တဖၣ်ခဲ COVID အဆၢကတီၢ်ယကွၢ် အါတက့ၢ်ပှၤဆါအီၣ်တၢ်လၢ line ဖီခိၣ်, ပှၤအိၣ်လၢဟံၣ်ပှၤမၤအီၣ်သကိးတၢ် ပှၤတဲအီၤလၢ line ဖီခိၣ်, ပတသ့ထံၣ်ကဲၣ်ဆိး ပှၤဟံးန့ၢ်နီၢ်သးအဂံၢ်ဘါ လၢ COVID အဆၢကတီၢ်အံၤ ဒူၣ်ဖိထၢဖိတဒူၣ်တဒူၣ်ဘၣ်. ပဂုာ်ကျဲးစၢးဟံးဒၣ်ထဲတၢ်လၢခိတပၤဒ်န့ၣ်လီၤ. အဃိသတးန့ၣ် မ့မ့ၢ်ဒ်န့ၣ်ဒ်တနံၤညါအံၤ ကစၢ်ယွၤကတိၤတၢ်တမ့ၢ်ကသီၣ်ဒံးဘၣ်နီၤ. ကစၢ်ယွၤကတိၤတၢ်ဒီးနၤမ့ၢ်တသီၣ်ဒံးတနံၤညါအံၤ နကဒ်သိးဒၣ်လီၤ. ဝံအ့လံယၤ က့ၤမံနီၢ်စၢ်ခီ ဖိခွါဧၢ, က့ၤမံနီၢ်စၢ်ခီ ယတကိးနၤဘၣ်. ဘၣ်ဆၣ်စီၤၡမူၤအလးန့ၣ် ဘၣ်မနုၤအဃိစီၤၡမူၤအလးကစၢ်ယွၤကိးထီၣ်လဲၣ်. အဝဲတၢ်အိၣ်မူန့ၣ်တဲဒၣ် ဘၣ်ကးတံာ်တြဲၤ ဒီးဘၣ်ဒွဲၣ်ထီၣ်ဝဲဒၣ် မ့ၣ်အူဒၢတမ့ၢ်ဧါ. တၢ်လၢမ့ၣ်အူဒၢ ပှၤအံၣ်စရ့လးဖိသ့ၣ်တဖၣ်နာ်ဝဲဒၣ်န့ၣ် တၢ်လၢမ့ၣ်အူဒၢန့ၣ်မ့ၢ်ဒၣ် တလါစီဆှံမ့ၣ်အူဒၢန့ၣ် တဘၣ်ပံာ်နီတဘျီဘၣ်အဂ့ၢ်ဒ်လဲၣ်. မ့ၣ်အူဒၢမ့ၢ်ကဲမးကစၢ်ယွၤဟဲလီၤအိၣ်ဝဲဒၣ် အဝဲသ့ၣ်နာ်ဝဲဒၣ်န့ၣ် အဃိစီၤၡမူၤအလး အဝဲဒၣ်ထီဘိန့ၣ် ဘၣ်ဒွဲၣ်ကဲဒၣ် မ့ၣ်အူဒၢတခါအံၤထီဘိသး ကစၢ်ယွၤထံၣ်အီၤ တနံၤညါအံၤ နအိၣ်လၢတၢ်ဒွဲၣ်မ့ၣ်အူဒၢအလီၢ်နာ်က့ ဒွဲၣ်အဂ့ၤကတၢၢ် တနံၤညါအံၤနအိၣ်လၢတၢ်ကးတံာ်တြဲၤလီၤ မၤအဂ့ၤကတၢၢ်. နအိၣ်လၢမံၤပိၢ်ကၠီ ယဲယမ့ၢ်ယဘၣ်ဖီတၢ်မ့ၢ်ထီဆိ မၤအဂ့ၤကတၢၢ်. နမၤတၢ်အဂ့ၤကတၢၢ်န့ၣ် ကစၢ်ယွၤထံၣ်ဝဲဒၣ်အဃိသတးတဲဒၣ် နီၢ်မၤရံဧၢ, နီၢ်မၤသးဧၢ, နၤမ့ၢ်နမၤတၢ်ဒီးတၢ်ကဒုကဒ့, မ့မ့ၢ်နပုၢ်ဒ့မ့ၢ် ဃုထၢတၢ်အဂ့ၤလံ. တနံၤညါအံၤတၢ်လၢနမၤခဲလၢာ်န့ၣ် ကစၢ်ယွၤအဲၣ်ဒိးအသိမှတ်ပြုဝဲဒၣ်ဒ်အဝဲဒၣ်အတၢ်မ့ၢ်တၢ်အသိးန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤန့ၣ်လီၤ. ကစၢ်ယွၤသ့ၣ်ညါ ပှၤလၢအသ့ၣ်ညါအီၤအဃိသတးတဲမ့ၢ်, မ့ၢ်ကစၢ်ယွၤမ့ၢ်ဒုးနၢ်ပၢၢ်နၤမး နကသ့ၣ်ညါအီၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ကစၢ်ယွၤတ ပသ့ၣ်ညါအီၤလီၤတံၢ် ကစီဒီလၢမ့ၢ်ပှၤလၢအုၣ်က့ၤခီၣ်က့ၤပှၤ, နမ့ၢ်သ့ၣ်ညါအီၤလီၤတံၢ်လံန့ၣ်, တနံၤညါအံၤ တၢ်ဟဲပိာ်ထွဲထီၣ်ခံ နဘၣ်ဆိၣ်ဂ့ၤနဲလီၤ. မင်္ဂလာရှိသောအိမ်ထောင် ဖြစ်မယ်. ပကထံၣ်ဘၣ်ဝဲဒၣ် တၢ်လၢပာလံတၢ်ကတိၤန့ၣ် ကိးဒၣ်လၢ သီရိဂ့ၤဟၣ်, တၢ်လၢသီရိန့ၣ် အခီပညီန့ၣ်မ့ၢ်ဒၣ် မင်္ဂလာရှိသော, ဂ့ၤဟၣ်န့ၣ်မ့ၢ်ဒၣ် ဟံၣ်, မင်္ဂလာရှိသောအိမ် ဖြစ်ဖို့လေ, ဒ်န့ၣ် 127 နံၣ်ထါစံးထီၣ်ပတြၢၤ တဲဝဲဒၣ်ဒ်လဲၣ်, ယွၤမ့ၢ်တမၤဘၣ်ဟံၣ်ဒီး တၢ်လၢနမၤသ့ၣ်တဖၣ်န့ၣ် နဆိးသီသ့ၣ်တဖၣ်န့ၣ် မ့ၢ်ဒၣ်တၢ်ကလီကလီလီၤ. အဃိသတးန့ၣ် တနံၤညါအံၤတၢ်ဆိၣ်ဂ့ၤန့ၣ် မ့ၢ်ဒၣ်ပှၤလၢဟ့ၣ်အီၤအိၣ်အဃိသတးပမၤန့ၣ်လီၤ. ပမ့ၢ်ကွၢ်ယိၤဟၣ်အဆၢဒိၣ် 1 အဆၢဖိ 16 န့ၣ် တဲဒၣ် ကစၢ်ယွၤဒိကထၢတၢ်ဘျုးဆူတၢ်ဘျုးအဖီခိၣ်, အခီပညီန့ၣ် ကစၢ်ယွၤန့ၣ် ဟ့ၣ်ပှၤတၢ်ဆိၣ်ဂ့ၤအဃိပဘၣ်ဆိၣ်ဂ့ၤ. အဃိတနံၤအံၤကစၢ်ယွၤန့ၣ် တဲအဲၣ်ဒိးဝဲဒၣ် ပအိၣ်ကတၢၢ်ဝဲဒၣ်ဖဲတၢ်ဆိၣ်ဂ့ၤအဆင့်လၢ်ပူၤ. ပမ့ၢ်ကွၢ်ဖဲလံာ်ရိမ့ၤအဆၢဒိၣ် 8 အဆၢဖိ 32 န့ၣ်တဲလဲၣ်, ကစၢ်ယွၤလၢတလီခီဘၣ်အဖိဒီးဟ့ၣ်လီၤသုဖိခွါလံ ဃုာ်ဒီးအဖိခွါန့ၣ် တၢ်လၢတဟ့ၣ်သုကအိၣ်ဧါ. ယိၤဟၣ်အဆၢဒိၣ် 14 အဆၢဖိ 14 တဲဒ်လဲၣ်, ပှၤလၢအမ့ၢ်ဃ့တၢ်လၢယမံၤ ဒီးယကဟ့ၣ်အီၤန့ၣ်လီၤ. အဃိန့ၣ်တနံၤညါအံၤ တၢ်ဆိၣ်ဂ့ၤ ပိာ်ထွဲထီၣ်ဝဲဒၣ်အခံ, ပှၤလၢအသ့ၣ်ညါလီၤတံၢ်ဝဲဒၣ်ကစၢ်ယွၤန့ၣ် အဝဲသ့ၣ်တဖၣ်အဟံၣ်ဃီန့ၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. အဃိသတးပှၤလၢအဘၣ်ဆိၣ်ဂ့ၤ မ့ၢ်ကွၢ်ယဲၢ်မိၤၡ့အဆၢဒိၣ် 28 ယကဆိၣ်ဂ့ၤနဃ့ၢ်အိၣ်ကု ကုတၢ်အိၣ်ပာ်ဒံး, ယကဆိၣ်ဂ့ၤနမၤကိၣ်အိၣ်ကျီၢ်, ယကဆိၣ်ဂ့ၤနဒၢလီၤတၤသၣ်, ယကဆိၣ်ဂ့ၤနအိၣ်လၢပှၢ်ပူၤ, ယကဆိၣ်ဂ့ၤနအိၣ်လၢဝ့ၢ်ပူၤ, ယကဆိၣ်ဂ့ၤနၤဖဲပှၤလၢအဘၣ်ထွဲဒီးနၤခဲလၢာ်, နတမ့ၢ်ဘၣ်တၢ်အမဲာ်ဘၣ်, နကမ့ၢ်တၢ်အခိၣ်လီၤ. အဂ့ၢ်ဒ်လဲၣ်, ပှၤလၢအလဲၤတၢ်လၢ အဃိသတးစီၤဒၤဝံးဖဲတချုးသုမၢလီၤဝဲဒၣ်အဖိခွါစီၤၡလိၤမိၣ်တဲလဲၣ်, နမ့ၢ်လဲၤတၢ်လၢယွၤနကစၢ်အကျဲ, နမ့ၢ်တဃၣ်ဆူစုစ့ၣ်, နမ့ၢ်တဃၣ်ဆူစုထွဲဘၣ်ဒီး, နလီၢ်ဆ့ၣ်နီၤကကျၢၤဝဲဒၣ်လၢယွၤအလၤကပီၤအဂီၢ်န့ၣ်လီၤ. အဃိတနံၤညါအံၤန့ၣ် လၢ လွံၢ်ဖျၢၣ်တဖျၢၣ်လၢအမ့ၢ်ဒၣ် ဟံၣ်ဃီလၢအဘၣ်ဆိၣ်ဂ့ၤန့ၣ်လီၤ. ဖဲန့ၣ်တၢ်လၢယမၤလိန့ၢ်တၢ်ကတိၤတခါ ယထံၣ်တၢ်ကတိၤ ဖဲနဖးပယီၤလံာ်စီဆှံဖဲန့ၣ် ပှၤလၢအသ့ၣ်ညါကစၢ်ယွၤလီၤတံၢ်လီၤဆဲး, ပကထံၣ်ဘၣ်ဒၣ် ယထံၣ်တၢ်ကတိၤလွံၢ်ဖျၢၣ် လၢတၢ်မနုၤလဲၣ်, ဘုရားကိုသိသောသူ, ဘုရားကိုသိသောသူန့ၣ် သိသိသာသာ ကောင်းကြီးခံစားရတယ်။ ကောင်းကြီးခံစားရတယ်မကဘူး, အသင်းတော်ရဲ့အုတ်မြစ်ဖြစ်ခွင့်ပေးတယ်။ လၢခံတခါန့ၣ် သော့, ကောင်းကင်နိုင်ငံရဲ့သော့ဆိုတော့ ဘုရားကိုသိသောသူ သိသိသာသာ ကောင်းကြီးခံစားရတယ်။ အသင်းတော်ရဲ့အခြေအမြစ်ဖြစ်တဲ့ကျောက်, ဝံၤတခါန့ၣ် ကောင်းကင်နိုင်ငံရဲ့သော့. အဃိသတးန့ၣ် တနံၤညါအံၤ တၢ်လၢထီၣ်ပှဲၤထီၣ်ဒၣ်လၢစီၤပ့းတရူးသ့ၣ်ညါကစၢ်ယွၤအဂီၢ် ကဲထီၣ်ပှၤဘၣ်ဆိၣ်ဂ့ၤ, ကဲထီၣ်ဝဲဒၣ်တၢ်အိၣ်ဖှိၣ်အလဲၢ်သနၢၣ်, ကဲထီၣ်ဝဲဒၣ်ပှၤလၢအဟံးဃာ်ဒၣ် မူခိၣ်အနီၣ်ဝံာ်ခံန့ၣ်လီၤ. အဃိသတးန့ၣ် တနံၤညါအံၤလၢယဲၢ်ဖျၢၣ်တဖျၢၣ်ဒီးအကတၢၢ်တဖျၢၣ်န့ၣ် မ့ၢ်ဝဲဒၣ် လံာ်မၢဖျၢၣ်လၢအိၣ်သူၣ်လီၤသးလၢလၢၢ်ဘ့ၣ်ဘၣ်လိၤ. အဃိတနံၤညါအံၤ ဟံၣ်ဖိဃီဖိလၢအဆီလီၤသးလၢ လၢၢ်အလိၤန့ၣ် မ့ၢ်ဒၣ်ဟံၣ်လၢပှၤဖးအီၤ ဒီးပှၤထံၣ်ခရံာ်န့ၣ်လီၤ. ဟံၣ်လၢပှၤဖးအီၤဒီးပှၤထံၣ်ခရံာ်, ပကထံၣ်ဘၣ်ဖဲဟဘးကူာ် အဆၢဒိၣ် 2 အဆၢဖိ 3, 4 ဖဲန့ၣ် ဝံဟဘးကူာ်, ပကထံၣ်ဘၣ်ဒၣ် ဟဘးကူာ်အပူၤန့ၣ် လံာ်စီဆှံတဲဝဲဒၣ် ဖဲဝံဟဘးကူာ်အဝဲဒၣ်သံကွၢ်ဒၣ် ကစၢ်ယွၤဧၢ, တၢ်လၢနကမၤသ့ၣ်တဖၣ်အံၤ နကမၤအီၤခဲလဲၣ်. ဖဲန့ၣ်ပာ်ဖျါန့ၣ် ကစၢ်ယွၤတဲအီၤ, ပကထံၣ်ဘၣ်ဖဲဝံဟဘးကူာ်အပူၤန့ၣ် ပကထံၣ်ဘၣ်ဒၣ် လံာ်စီဆှံပာ်ဖျါဝဲဒၣ် လၢပကဟံးန့ၢ်သကိး တၢ်လံာ်စီဆှံတၢ်အၢၣ်လီၤဖဲန့ၣ် ပကထံၣ်ဘၣ် ဝံဟဘးကူာ်အဆၢဒိၣ် 2 အဆၢဖိ 3 ဒီး 4 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, တၢ်ထံၣ်လၢညါခီန့ၣ် အိၣ်ဝဲလၢတၢ်အဆၢကတီၢ်အဂီၢ်, ဒီးကကတိၤတၢ်လၢတၢ်အကတၢၢ်, ဒီးတကတိၤကဘျံးကဘျၣ်ဘၣ်. မ့ၢ်သုနံၤသုသီဘၣ်ဆၣ်ဒီးအိၣ်ခိးအီၤတက့ၢ်. အဂ့ၢ်ဒ်အံၤ, ကယဲၢ်သပှၢ်တၢၢ်, ဒီးတသုနံၤသုသီဘၣ်. ပမ့ၢ်ကွၢ်ဝဲဒၣ် ဖဲ 2 န့ၣ်, ဒီးယွၤစံးဘၣ်ယၤဒီးစံးဝဲဒၣ်, ကွဲးတၢ်ထံၣ်လၢညါခီ, ဒီးကွဲးလၢတၢ်ဘ့ၣ်ဘၣ်အလိၤ, ဒ်သိးပှၤလၢကဖးတၢ်န့ၣ် ကဃ့ၢ်ဝဲတက့ၢ်. အခီပညီန့ၣ် ပှၤလၢသူၣ်လီၤသးလၢ လၢၢ်ခိၣ်ဒ်မ့ၢ်ပှၤကူၣ်ဘၣ်ကူၣ်သ့တဖၣ်န့ၣ် အဝဲသ့ၣ်အိၣ်ကွဲးလီၤအသး, အဝဲသ့ၣ်အဂ့ၢ်န့ၣ် ဖျါဝဲဒၣ်ဒ်မ့ၢ်ဝဲဒၣ် လၢၢ်အလိၤလံာ်မၢဖျၢၣ်သ့ၣ်တဖၣ်, တၢ်လၢလၢၢ်အလိၤလံာ်မၢဖျၢၣ်န့ၣ် အဲၣ်ဒိးတဲတၢ်မနုၤလဲၣ်. ဟံၣ်န့ၣ်ဟးဂီၤဝံၤဟးဂီၤ, ဟးဂီၤဝံၤဟးဂီၤဘၣ်ဆၣ်, ပှၤလၢအိၣ်ကွဲးလီၤအသး လၢမ့ၢ်ဝဲဒၣ် လၢၢ်လၢမ့ၢ်ကစၢ်ယွၤအကလုၢ်ကထါအံၤလၢအဝဲသ့ၣ်တဖၣ်အပူၤန့ၣ်, တနံၤညါအံၤပှၤအါဂၤကွၢ်ဝဲဒၣ်, ဒီးသ့ၣ်ညါဝဲဒၣ် အဲ ပှၤသ့ၣ်တဖၣ်အံၤ မ့ၢ်ပှၤလၢအလဲၤတၢ်နီၤ. အဃိသတးန့ၣ် လံာ်စီဆှံအိၣ်ဝဲဒၣ်တတီၤ ပှၤကလုာ်ဂၤအဂၤ 10 ကဟဲဝဲဒၣ်ဆူပှၤယူဒၤဖိသ့ၣ်တဖၣ်ဒီး ကဟံးဃာ်ဝဲဒၣ်အအီကံအဆ့, ကဟံးဃာ်ဝဲဒၣ်အစုဒီးတဲဒၣ် ပျဲပလဲၤတၢ်ဒီးသုတက့ၢ်. အဂ့ၢ်ဒ်အံၤ, ပသ့ၣ်ညါယွၤအိၣ်ဒီးသုလီၤ. သ့ၣ်ညါဝဲ. ပမ့ၢ်ကွၢ်ဒီးဖဲယိၤၡူအပူၤန့ၣ်တဲဒၣ် ဘၣ်စီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤအမူတဂၤလဲၤတၢ်ဒီးသုန့ၣ်လီၤ. အဃိန့ၣ် ဖဲပှၤအံၣ်စရ့လးအဝဲသ့ၣ်ဟဲဆံၣ်တဲာ်ဒီးဒီတဆၢန့ၣ် ပကထံၣ်ဘၣ်တဲ ယွၤအိၣ်ဒီးအဃိဒုၣ်ဒါသ့ၣ်တဖၣ်မၤတနၢၤနီတဘျီဘၣ်. တနံၤညါအံၤ နမ့မ့ၢ်ပှၤလၢအသူၣ်လီၤသးလၢလၢၢ်အဖီခိၣ်န့ၣ် ဒ်သိးလီၤလံာ်မၢဖျၢၣ်လၢအိၣ်ကွဲးသးလၢလၢၢ်ဘ့ၣ်ဘၣ်လိၤလၢ ပှၤကွၢ်အီၤဒီးပှၤဖျါ, ပှၤကွၢ်အီၤဒီးရှဲတကးဒံးဘၣ်န့ၣ် မ့ၢ်စ့ၢ်ကီးတၢ်တခါလၢကဲထီၣ်ဒၣ်ဒိတဲာ်အဂ့ၢ်အဃိဒၣ်န့ၣ် တနံၤညါအံၤ ယွၤမ့ၢ်ဒီတဒၢနၤ, ယွၤမ့ၢ်အုၣ်က့ၤခီၣ်က့ၤနၤလံ. နမ့ၢ်သ့ၣ်ညါကစၢ်ယွၤလၢအအုၣ်က့ၤခီၣ်က့ၤနၤလီၤတံၢ်လံန့ၣ် တၢ်ဆိၣ်ဂ့ၤ ဒီးနတၢ်အိၣ်မူန့ၣ် ကဲထီၣ်တၢ်အုၣ်သးလၢပှၤလၢအထံၣ်နၤအဂီၢ်အဃိန့ၣ် တၢ်စူၢ် ကလံၤမုၢ်ဟဲ လပီဒိဘၣ်ဆၣ် မ့ၢ်လၢသူၣ်လီၤသးလၢကစၢ်ယွၤအဃိန့ၣ်လီၤ. အဃိန့ၣ် တနံၤညါအံၤ မ့ၢ်ဝဲဒၣ်ပှၤတၢတကလုာ်လၢအဘှီထီၣ်ဝဲဒၣ်ဟံၣ် ခီဖျိလၢနၢ်ဟူ တိၢ်န့ၢ် မူထွဲ ဒီးဒုးကဲထီၣ်ဝဲလၢအတၢ်အိၣ်မူလၢအမ့ၢ်ဒၣ်ဟံၣ်လၢလီၤပှီၢ်တသ့ဘၣ်န့ၣ်လီၤ. တၢ်ဂ့ၢ်ခံခါတခါ တဲဝဲဒၣ် ပှၤလၢအနၢ်ဟူယကလုၢ်ကထါ ဒီးတတိၢ်န့ၢ်ဝဲ ကွၢ်ဝဲဒၣ်တိၢ်န့ၢ်ဒီးတတိၢ်န့ၢ်လီၤ. ဘၣ်ဆၣ်တၢ်ခံခါအံၤ မ့ၢ်တၢ်တခါလၢအလီၤပှီၢ်ကွၢ်ဝဲဒၣ်န့ၣ်လီၤ. ဆိတနံၤညါအံၤ မဲာ် တၢ်လၢပစံးလၢမဲာ်န့ၣ် တနံၤညါအံၤ ပှၤလၢတနၢ်ဟူမးတအိၣ်နီတဂၤန့ၣ် အဃိသတးန့ၣ် တနံၤညါအံၤ မဲာ်အီၤန့ၣ် အဲၣ်ဒိးတဲတၢ်မနုၤလဲၣ်. ပမ့ၢ်ကွၢ်လၢလံာ်စီဆှံပူၤ ဒုၣ်ဒါသ့ၣ်တဖၣ်အါဒံမဲာ်အိၣ်ဟီၣ်အိၣ်, ပကထံၣ်ဘၣ်ဒၣ် ယကဆိၣ်ဂ့ၤနချံသၣ်အါဒံမဲာ်အိၣ်ဟီၣ်အိၣ်, မဲာ်အိၣ်ဟီၣ်အိၣ်ထဲလဲၣ် မတၤပတသ့ၣ်ညါ. ဆိုတော့ သေချာတခါန့ၣ် အရေအတွက်အားဖြင့် များကောင်းများမယ်၊ ဒါပေမဲ့ special ဒ်တမ့ၢ်ဘၣ်. အဃိသတးန့ၣ် ပကထံၣ်ဘၣ်တၢ်လၢမဲာ်န့ၣ် လံာ်စီဆှံပာ်ဖျါဒၣ်ဖဲ လံာ်ရိမ့ၤအဆၢဒိၣ် 9 အဆၢဖိ 27, ရိမ့ၤ 9:27 န့ၣ် ပကထံၣ်ဘၣ်ဒၣ်လံာ်စီဆှံတဲဝဲဒၣ် ဘၣ်ဃးဒီးမဲာ်န့ၣ် မ့ၢ်ဒၣ်တၢ်ဂံၢ်တခါလီၤ. နဃုထၢအီၤတသ့ဘၣ်. မ့ၢ်ဒၣ်နီၣ်ဂံၢ်နီၣ်ဒွးလၢအအါတခါလီၤ. Special လၢအမ့ၢ်ဒၣ် selected တအိၣ်ဘၣ်. အဃိန့ၣ် ပှၤအံၣ်စရ့လးဖိသ့ၣ်တဖၣ်ဘၣ်တၢ်ဆိၣ်မၢကဲဂ့ၤ ပှၤအိၣ်လီၤတဲာ်သ့ၣ်တဖၣ်မး, နထံၣ်ဧါ, ပှၤတၢ်ဆိၣ်မၢဘၢကဲအီၤဒ်မဲာ်အိၣ်ဟီၣ်အိၣ်အသိးန့ၣ်လီၤ. ပှၤအိၣ်လီၤတဲာ်သ့ၣ်တဖၣ်မး အါတက့ၢ် တၢ်လၢမဲာ်န့ၣ် နပာ်ဖျါထီၣ်အီၤတဖျၢၣ်စ့ၢ် လၢအမ့ၢ်ဒၣ် တၢ်လၢအမ့ၢ်ဒၣ် special တသ့ဘၣ်. အဃိသတးန့ၣ် တုၤပစံးဝဲဒၣ်လၢမဲာ်န့ၣ် မ့ၢ်ဒၣ်နီၣ်ဂံၢ်နီၣ်ဒွးလီၤ. အဃိသတးတနံၤအံၤတၢ်အိၣ်ဖှိၣ်ဖိသ့ၣ်တဖၣ် ပဘၣ်ပာ်သူၣ်ပာ်သး, ပှၤတနီၤနီၤသ့ပာ်ကဖၢလၢသးလၢအတၢ်အိၣ်ဖှိၣ်ဖိအါလီၤ. တနံၤညါအံၤဆၢကတီၢ်တမ့ၢ်နဘၣ်ပာ်ကဖၢလၢသးလၢနတၢ်အိၣ်ဖှိၣ်ဖိအါဆၢကတီၢ်ဘၣ်. အခဲအံၤအရ့ဒိၣ်ထီၣ်လၢ နတၢ်အိၣ်ဖှိၣ်ဖိလၢအပာ်ဖှိၣ်ထီၣ်အသးအါကစီဒီဧါ. တနံၤညါအံၤ ပှၤစူၢ်က့ၤနာ်က့ၤတၢ်ကိးဂၤဒဲး မ်သုတပာ်လီၤသးလၢအမ့ၢ်ဒၣ် နတၢ်အိၣ်ဖှိၣ်ယတၢ်အိၣ်ဖှိၣ်လၢတဂ့ၤ. မ်ပကပာ်လီၤပသးလၢပမ့ၢ်ဒၣ် ခရံာ်အတၢ်အိၣ်ဖှိၣ်လၢအပာ်ဖှိၣ်သးလၢကစၢ်ယွၤ, မ့တမ့ၢ်ဒ်ပကလီၤဂာ်ဒီးမဲာ်လၢအိၣ်လီၤနီၣ်ဂံၢ်နီၣ်ဒွးလီၤ. နီၣ်ဂံၢ်နီၣ်ဒွး မ့ၢ်ဒၣ်တၢ်ခီလီလီၤ, အကံၢ်အလဲ မ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. မဲာ်ခံခါတခါန့ၣ် ပမ့ၢ်ကွၢ်ဖဲထါစံးထီၣ်ပတြၢၤ 78, ထါစံးထီၣ်ပတြၢၤ 78 အဆၢဖိ 27 န့ၣ် မ့ၢ်တၢ်လၢအဘျုးတအိၣ်ဘၣ်န့ၣ်လီၤ. တၢ်လၢမဲာ်န့ၣ် ပကထံၣ်ဘၣ်အါကတၢၢ်လၢတၢ်မနုၤလဲၣ်, လပီဒိအီၤအဃိသတးတဘှံးသးမး, လပီဒိအီၤအဃိအဝဲသ့ၣ်ကဲထီၣ်တၢ်အကမူၣ်, တၢ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်မၤကွၢ်, တၢ်လၢမဲာ်န့ၣ်နလ့ၣ်ကွၢ်စ့ၢ် အရသာလဲၣ်တအိၣ်ဘၣ်, နဒါပျုၤကွၢ် အဝဲသ့ၣ်အဒါန့ၣ်အိၣ်ဒံးဒၣ် 10% ဃၣ်ဃၣ်လီၤ. ဘၣ်မနုၤလဲၣ် လပီဒိ, လပီဒိအဃိသတး, တၢ်လၢလပီကၢၢ်ခိၣ်န့ၣ် မဲာ်သ့ၣ်တဖၣ်န့ၣ် ဒ်ယံာ်ဒ်ကမူၣ် ဒ်ယံာ်ဒ်အရသာတအိၣ်, ဒ်ယံာ်အလီၤအဲၣ်တအိၣ်လၢၤ, ဒ်ယံာ်အဒါပျုၤကျါတအိၣ်, အဂ့ၢ်ဒ်လဲၣ်, ဘၣ်တၢ်ဆီၣ်သနံးအီၤလၢလပီ, အဃိသတးန့ၣ် တနံၤအံၤ တၢ်အိၣ်မူလၢအလီၤပှီၢ်န့ၣ် မ့ၢ်ဒၣ်တၢ်အိၣ်မူလၢတၢ်ဆီၣ်သနံးအီၤဒီးလီၤပှီၢ် အဒါပျုၤလဲၣ်တအိၣ်လၢၤ, တၢ်မနုၤအလုၢ်ပှ့ၤမးလဲၣ်တအိၣ်လၢၤပူၤ. အဃိသတးန့ၣ် အမ့ၢ်တၢ်တခါ လၢထါစံးထီၣ်ပတြၢၤ 78 အဆၢဖိ 27 ပာ်ဖျါဝဲဒၣ် မ့ၢ်ဒၣ်ပှၤလၢအဘျုးအဖှိၣ်တအိၣ်ဘၣ်န့ၣ်လီၤ. သၢခါတခါ တၢ်လၢမဲာ်န့ၣ် ကတိၤဒိ 27 အဆၢဖိ 3 ပာ်ဖျါဒၣ်ဒ်လဲၣ်, မ့ၢ်ဒၣ်အတယၢၢ်တခါလီၤ. မ့ၢ်အါဒီးဃၢ, မ့ၢ်အါဒီးဃၢလီၤ. အဃိသတးန့ၣ် တနံၤညါအံၤ မ့ၢ်အါမးဃၢအရ့တဒိၣ်ဘၣ်. တနံၤညါအံၤ ထဲနၤတဂၤ နမ့ၢ်အိၣ်ဝဲဒၣ်လၢပှၤလၢအလဲၤတၢ်ဒီးကစၢ်ယွၤန့ၣ် နမ့ၢ်ပှၤအလၢပှဲၤလီၤ. အဃိသတးမုၢ်ကီၢ်ပကွၢ် Children's Corner ဖဲ 1 မိၤၡ့ 6 အဆၢဖိ 9 န့ၣ် သ့ ကစၢ်ယွၤကွၢ်လီၤဝဲဒၣ်လၢဟီၣ်ခိၣ်ချၢ တထံၣ်ဝဲဒၣ်ပှၤဟီၣ်ခိၣ်ဖိခဲလၢာ်ဘၣ်, ထံၣ်ဒၣ်စီၤနိအၤအစၢၤအသွဲၣ်မ့ၢ်ဒ်အံၤလီၤ. စီၤနိအၤမ့ၢ်ပှၤအတီအလိၤ, စီၤနိအၤလဲၤတၢ်ဒီးကစၢ်ယွၤန့ၣ်လီၤ. အဃိန့ၣ် တနံၤညါအံၤန့ၣ်, တနံၤညါအံၤကစၢ်ယွၤစိာ်ကွၢ်ပှၤ, စိာ်ကွၢ်ပှၤ ဒ်သိးစီၤပၤနဘူၤခၣ်နံစၢ်, တၢ်စိာ်နၤလၢစီၤပီၢ်ပူၤမး, နတဃၢဘၣ်, နတဃၢဘၣ်မ့ၢ်, ပဝဲပထီၣ်လၢ weight တၢ်ပ weight ထီၣ်မးမး, ဘၣ်ဆၣ်တတဲဒၣ် weight လၢမ့ၢ်ဒၣ် body ဘၣ်, weight လၢကစၢ်ယွၤအဂီၢ်, နတမူလၢယဂီၢ်ဘၣ်, တနံၤညါအံၤက့ၤစိာ်ကွၢ်နသး, မ့ၢ်နဃၢလၢကစၢ်ယွၤအဂီၢ်, နတယၢၢ်လၢကစၢ်ယွၤအအိၣ်ဧါ. ဘၣ်ဆၣ်လီၤတံၢ်တခါ ပှၤကညီအထါဝဲဒၣ် ယွၤအဖိမ့ၢ်အိၣ်လၢယွဲၢ်ပူၤ, ဆၢထၢၣ်ဆ့ၣ်နီၤဒ်ယွဲၢ်တဟူးဘၣ်. တနံၤညါအံၤနမ့ၢ်အိၣ်လၢကစၢ်ယွၤအပူၤဒီး, တနံၤညါအံၤမ့ၢ်တၢ်ဂၢၢ်တၢ်ကျၢၤန့ၣ်လီၤ. လွံၢ်ခါတခါ တၢ်လၢမ့ၢ်န့ၣ်, မ့ၢ်တၢ်တခါလၢကဒံကဒါတၢ်ထီဘိလီၤ, ကလံၤအူဖျၢၣ်န့ၣ်ပျီၣ်ထံဆူဒီးပၢ်, တဒ်သိးလၢၢ်ဘၣ်. အဃိန့ၣ် ပမ့ၢ်ကွၢ်ဖဲမးသဲ 7 အဆၢဖိ 26 န့ၣ်, ကစၢ်ခရံာ်ဒိလီၤဒၣ်တၢ်မနုၤလဲၣ်, တၢ်ဆီၣ်ဒီးဖျီ, တၢ်ဆီၣ်ဒီးဖျီန့ၣ်လီၤ. အဃိတနံၤညါအံၤ ကဘီလၢတပာ်လီၤနီၢ်သက့န့ၣ် ကလံၤဆီၣ်ဒီးဖျီလီၤ. တနံၤညါအံၤနီၢ်သက့လၢနကြၢးပာ်လီၤန့ၣ် မ့ၢ်ဒၣ်ယွၤန့ၣ်လီၤ. အဃိသတးန့ၣ် ဧ့ၤဘြံၤ ဆၢဒိၣ် 3 ဆၢဖိ 4 တဲလဲၣ်, ဟံၣ်န့ၣ်ပှၤသူၣ်ထီၣ်အိၣ်တဂၤဂၤလီၤ. ပှၤလၢအသူၣ်ထီၣ်တၢ်ခဲလၢာ်, တနံၤညါအံၤတၢ်အရ့ဒိၣ်ဒီး တၢ်ခဲလၢာ်အကစၢ် လၢအမ့ၢ်ဒၣ်နယွၤအံၤ အိၣ်ဒီးနၤကစီဒီဧါ, ဒီးနအိၣ်ဒီးအီၤကစီဒီဧါ. အဝဲဒ်အိၣ်ဒီးနၤဒ်သ့ၣ်ကၢ်, အ့းဘ့းန့စၢ်, ပ 1 ၡမူၤလ ဆၢဒိၣ် 7 ဆၢဖိ 12 န့ၣ်, အ့းဘ့းန့စၢ် အဝဲအိၣ်ဒီးနၤလီၤ. တၢ်ရ့ဒိၣ်လၢ နအိၣ်ဒီးအီၤကစီဒီဧါ. ဖဲအံၤန့ၣ်တၢ်သးလီၤ ကစၢ်ယွၤကိးလီၤ ဖိမုၣ်ဖိခွါသ့ၣ်, ဖိမုၣ်ဖိခွါသ့ၣ်, ကစၢ်ယွၤအမူဒါထါဂီၢ်ဘၣ်, ဘၣ်ဆၣ်အဖိအလံၤသ့ၣ်တဖၣ်တၢ်မနုၤလဲၣ်, အအိၣ်ဝဲဒၣ်လၢတၢ်လီၢ်အချၢ, ဘၣ်အိၣ်ခူသူၣ်ဝဲဒၣ်လၢသ့ၣ်ခံ, ဘၣ်မနုၤအဃိလဲၣ်, မ့ၢ်လၢတဒိကနၣ်တၢ်အဃိန့ၣ်လီၤ. အဃိသတးန့ၣ် တနံၤညါအံၤ မ့ၢ်တၢ်တခါလီၤ. ကွၢ်လၢအံၤဒ်တၢ်သးလီၤ, ပှၤကညီန့ၣ် ကစၢ်ယွၤဟ့ၣ်အီၤ full authority, ကိးဖှိၣ်ဝဲဒၣ်ဆၣ်ဖိကီၢ်ဖိခဲလၢာ်ခဲဆ့, ကိးဖှိၣ်ဝဲဒၣ်ဆၣ်ဖိကီၢ်ဖိခဲလၢာ်ခဲဆ့ဒီး ယံာ်န့ၢ်ဝဲဒၣ်မံၤဘီၣ်သိၣ်, ခ့ယုၢ်, ယံာ်န့ၢ်ဝဲဒၣ်မံၤခဲလၢာ်ခဲဆ့လီၤ. ဘၣ်ဆၣ် တနံၤညါအံၤ ပှၤကညီလၢအမ့ၢ်ဒၣ် ကစၢ်ယွၤဟ့ၣ်အီၤတၢ်စိတၢ်ကမီၤအံၤ တလံၣ်ကွံာ်ဝဲဒၣ်အသးတခါလီၤဖဲ တဒိကနၣ်ကစၢ်ယွၤအကလုၢ်ဒီး ဆၣ်ဖိကီၢ်ဖိတဟးထီၣ်ဘၣ်လၢအံၤဒ်တၢ်သးလီၤအချၢဘၣ်နီၤ. ပှၤလၢအယံာ်န့ၢ်ဆၣ်ဖိကီၢ်ဖိအမံၤ ဘၣ်ဟးထီၣ်လၢအံၤဒ်တၢ်သးလီၤအချၢန့ၣ် မ့ၢ်ဒၣ်တၢ်တဒိကနၣ်လၢအသူၣ်လီၤအသးလၢကစၢ်ယွၤအကလုၢ်ကထါအဃိန့ၣ်လီၤ. တၢ်ဆီၣ်ဖျီ, တၢ်ဆီၣ်ဖျီအဃိသတးန့ၣ် နီၢ်အံၤအုသးမ့ၢ်အိၣ်လီၤဒီးစီၤအၤဒၣ်န့ၣ် တမ့ၢ်ကဘၣ်တၢ်လ့ပစီဘၣ်. အဝဲန့ၣ်လဲၤကွၢ်ထီၣ်ဝဲဒၣ်သ့ၣ်တခါ လဲၤကွၢ်ထီၣ်ဝဲဒၣ်သ့ၣ်တခါ အဃိတနံၤညါအံၤတဘၣ်အိၣ်လၢတၢ်လ့ပစီအဃၢၤတဂ့ၤ. တနံၤညါအံၤနအိၣ်လၢတၢ်လ့ပစီအဃၢၤ, နလဲၤအိၣ်ဝဲဒၣ်လၢအဃိသတး ပှၤလၢတလဲၤဘၣ်လၢပှၤတတီတလိၤဘၣ် အကူၣ်ထီၣ်ဖးလီၤတၢ်ဆၢထၢၣ်ဆ့ၣ်နီၤန့ၣ် ဘၣ်ဆိၣ်ဂ့ၤ တနံၤညါအံၤပမ့ၢ်လဲၤဘၣ်လၢတၢ်လီၢ်ဒ်န့ၣ်စ့ၢ် မ့ၢ်တၢ်တခါ လၢပဝဲသ့ၣ်တဖၣ် ကညးပာ်အပူၤပဘၣ်သ့န့ၣ်လီၤ. အဃိသတးန့ၣ် ပဘၣ်ပာ်သူၣ်ပာ်သးန့ၣ်လီၤ. ကဒံကဒါဝဲဒၣ်ထီဘိန့ၣ်လီၤ. မဲာ်န့ၣ် ယဲၢ်ခါတခါန့ၣ် တၢ်လၢ လီၤဘျၢလၢအပူၤညီကတၢၢ်န့ၣ် မဲာ်လီၤ. တၢ်မနုၤဟဲလီၤဟါမၢ်လီၤ. တၢ်မနုၤဟဲလီၤဟါမၢ်လီၤ. အဃိသတးန့ၣ် အဝဲသ့ၣ်အါထီၣ်အါထီၣ်အါထီၣ်အဃိသတးန့ၣ် ပကထံၣ်ဘၣ်ဝဲဒၣ် မုၣ်ကီၤလံၢ် ဃုဂုၤဝဲညီဒ်တဲဝဲဒၣ် ပကထံၣ်ဘၣ်တဲ မုၣ်ကီၤလံၢ်အပျဲၢ်န့ၣ် အါဝဲဒ်မဲာ်အူဟီၣ်အူအသိးစ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲ ယဲၢ်မိၤၡ့ 33 အဆၢဖိ 21 န့ၣ် ပလီၢ်သုသးလၢသုသုတလီၤဘျၢလၢမဲာ်အပူၤတဂ့ၤ. အအံၤမ့ၢ်တၢ်ရ့ဒိၣ်ကတၢၢ် လၢပဝဲပှၤစူၢ်က့ၤနာ်က့ၤတၢ်. တနံၤညါအံၤနအိၣ်လၢပှၤစူၢ်က့ၤနာ်က့ၤတၢ်အကျါခါ နမ့ၢ်ပှၤလၢအဘါယွၤ, ဘၣ်ဆၣ်နလဲၤတုၤလၢတၢ်လီၢ်အသီတတီၤ မ်နသုတလီၤဘျၢတဂ့ၤ. နမ့ၢ်လီၤဘျၢဒုးတနံၤညါအံၤ နဟံၣ်ဃီတမ့ၢ်တၢ်လၢအကျၢၤဘၣ်. ပတဲဟံၣ်ဃီလၢမ့ၢ်ဒၣ် house, home ထဲ တနံၤညါအံၤဟံၣ်လၢမ့ၢ်ယွၤတၢ်လုၢ်ဟံၣ် သုတလီၤဘျၢလၢမဲာ်အကျါတဂ့ၤ. ကစၢ်ယွၤတဒိလီၤနၤလၢမဲာ်ဘၣ်, ဒိလီၤနၤလၢပှၤဒိကနၣ်ကစၢ်ယွၤအကလုၢ်ကထါ, လၢနဘၣ်ဒိကနၣ်အကလုၢ်ကထါ မၤဒ်အဝဲဒၣ်စံးနၤ. အဃိသတးန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် ပှၤနစၤရ့းဖိကစၢ်ယ့ၣ်ၡူးခရံာ် လၢပဝဲသ့ၣ်တဖၣ်ပဘါအီၤ အဟံၣ် လၢအဝဲဒၣ်ဒိၣ်ထီၣ်ဘၣ်န့ၣ် ယက့ၤဃုကွၢ်ဒၣ် ပဝဲသ့ၣ်တဖၣ်မၤလိဝဲဒၣ်ဟံၣ်ဃီတဖျၢၣ်တဖျၢၣ်တဖျၢၣ်အံၤ တၢ်မိၣ်သ့ၣ်ညါပသးကစၢ်ခရံာ် အဒိၣ်ထီၣ်ဘၣ်ဟံၣ်ဃီမၤသးဒ်လဲၣ်. ဖဲန့ၣ်န့ၣ် တၢ်ဂ့ၢ်သၢဘီလၢဘၣ်သူၣ်ဘၣ်သးယၤ, တၢ်အဝဲသ့ၣ်အိၣ်ဒီးအမိၢ်ပၢ်နီၢ်မၤရံ ဒီးစီၤယိၤသးလၢအဲၣ်တီဒံးလီၤ. တမ့ၢ်အိၣ်ဒ်သိးသိးဒံးဘၣ်. စီၤတနံၤတၢ်လၢကစၢ်ခရံာ်န့ၣ် တမ့ၢ်တၢ်လၢဟဲလၢသွံၣ်ဒီးထံဘၣ်, မ့မ့ၢ်ဟဲလၢသးစီဆှံ ပဘၣ်သ့ၣ်ညါဝဲဒၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ် အဝဲသ့ၣ်ဒီမါဝၤခံဂၤ သူၣ်ထီၣ်အဟံၣ်ဒ်လဲၣ်. ကစၢ်ခရံာ်အမိၢ်အပၢ်သူၣ်ထီၣ်အဟံၣ်ဒ်လဲၣ်. ပကထံၣ်ဘၣ်ဒၣ်တၢ်ကတိၤဖိသၢဘီ They work for unity in the marriage. အဝဲသ့ၣ်တဖၣ်တမ့ၢ်ဒ် ဖ ဖျီသးဒံးဘၣ် ဖဲဒီးတၢ်အဲၣ်တီအဆၢကတီၢ်ဒၣ်လဲာ် အဝဲသ့ၣ်တဖၣ် အဲၣ်ဒိးဂ့ၢ်လိာ်ဝဲကစၢ်ယွၤကစီၣ် နီၢ်မၤရံတဲတၢ်မနုၤလဲၣ် မုၢ်ကနီၤလီၤ. ယဒၢလီၤမါတအိၣ်ဒ်န့ၣ် ဒီးကမ့ၢ်စ့ၢ်ကီးတၢ်ဘၣ်မုၢ်ကနီၤဒ် အဒၢလီၤဒ်ကအိၣ်ဘၣ်ဆၣ်မါတထီၣ်ပှၢ်ဒ်န့ၣ် စီၤယိၤသးမါတဖျီဘၣ်အသးဒ်န့ၣ် သးကဃ့ၢ်ဝဲဘၣ်ဆၣ်တုၤဝဲဒၣ်သ့ၣ်ညါဝဲဒၣ်လၢ ပှၤကဒၢထီၣ်အခ့န့ၣ်မ့ၢ်ဒၣ်သးစီဆှံဘျီန့ၣ် အဝဲသ့ၣ် unite ပထံၣ်ဘၣ်လၢအဝဲသ့ၣ် unity အဝဲသ့ၣ်ခံဂၤမ့ၢ်ပာ်ဖှိၣ်ထီၣ်သးမး ခရံာ်ဟဲအိၣ်ဒီးကသ့, မိၢ်အီၤန့ၣ်ဘၣ်ငါဝဲဒၣ်အဒၢလီၤ. တနံၤညါအံၤ ပထံၣ်ဘၣ်ဝဲဒၣ် ပှၤတနီၤနီၤဆါဝဲဒၣ်အဒၢလီၤ. ပထံၣ်ဘၣ်အခ့တၢ်မၤအသး တမ့ၢ်လၢပဆိၣ်ဂ့ၤလၢနီၢ်မၤရံစိၤ မ်ငါနဒၢလီၤလၢယွၤအဂီၢ်, တဘၣ်ဟးငါလၢသထ့အဂီၢ်ဒံး. ပထံၣ်ဘၣ်ပှၤတနီၤနီၤဟးငါအိၣ်ဖျဲၣ်ဝဲဒၣ်သထ့, ဒ်သိးအဖိကအိၣ်. အဃိသတးတနံၤညါအံၤန့ၣ် မ့မ့ၢ်နီၢ်မၤရံအဝဲဒၣ် လုၢ်ထီၣ်ဝဲဒၣ်အနီၢ်ကစၢ်မၤတဂၤ လုၢ်ထီၣ်တုၤလၢဒၣ် အပျိၢ်စ့ၣ်, အပျိၢ်စ့ၣ်မၤတဂၤ အဒၢလီၤ. စီၤယိၤသး အဝဲဒၣ်တမ့ၢ်ဒ်ပၢ်ဘၣ်, ဘၣ်ဆၣ်ဘၣ်ဟံးန့ၢ်ဝဲဒၣ်မူဒါ လၢဖိတဂၤအံၤအဂီၢ်. အဃိသတးန့ၣ် အမံၤလၢ် 90, နစၤရ့းဆူဘ့းသလ့ဃ့ၣ်, အဝဲသ့ၣ်ဘၣ်လဲၤဝဲဒၣ်ဒၢ ဒီးဘၣ်လဲၤဝဲဒၣ်ဆိကမိၣ်ကွၢ်မီၤ. မ့တမ့ၢ်ဘၣ်လၢပှၤခံဂၤအံၤပာ်လီၤသးတဖျၢၣ်ဃီန့ၣ် တၢ်မၤတမ့ၢ်ယဖိန့ၣ် တဲဝဲသ့. ဆိဒီးပကထံၣ်ဘၣ်လၢအဝဲသ့ၣ်ခံဂၤ သူၣ်ထီၣ်ဝဲဒၣ်အဟံၣ်လၢ unity. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပဘၣ် unity ဒီးမတၤလဲၣ်. တနံၤညါအံၤလံာ်စီဆှံမၤဘၣ်လိာ်နသးဒီးယွၤတက့ၢ်. ပဝဲနီၢ်ဒီမါဝၤဒ်လ့ၣ်မၠါရှၣ်န့ၣ် သွါကအံၣ်လီၤသးသပှၢ်ပှၢ်လီၤ. မ့ၢ်တဘျီတစှၤကတၢၢ်ဒ်ကအိၣ်ဒၣ်အီၤ, ဘၣ်ဆၣ်တနံၤအံၤပှၤလၢနတအ့ၣ်လိာ်နသးဒီးအိၣ်တဂၤ, အန့ၣ်မ့ၢ်ဒၣ်ကစၢ်ယွၤလၢအမ့ၢ်ဒၣ် Prince of Peace. ပမ့ၢ်ကွၢ်ယၡါယၤအဆၢဒိၣ် 9 ဆၢဖိ 6 န့ၣ် အဝဲလဲၤတုၤအလီၢ်န့ၣ် စီၤပၤဟ့ရိာ် ဒီးစီၤပံလးတဲာ်ထီၣ်အသးလီၤ. အဝဲဒၣ်လဲၤတုၤအလီၢ်န့ၣ် ပကထံၣ်ဘၣ်လၢတၢ်ဃူတၢ်ဖိးဆီလီၤသး အဃိသတးန့ၣ် တနံၤညါအံၤ unity လၢအဝဲသ့ၣ်ပာ်ဖှိၣ်လီၤသး နီၢ်ဒီမါဝၤခံဂၤအံၤ အဝဲသ့ၣ်တဖၣ်ပာ်ဝဲဒၣ်ခရံာ်လၢအသးပူၤ, ပှၤကဟဲအိၣ်ဖျဲၣ်က့ၤန့ၣ်မ့ၢ်ခရံာ်, အဃိသတးအဝဲသ့ၣ်ပာ်လၢအပူၤန့ၣ် အဝဲသ့ၣ်ဖျီသးလၢ unity လၢအမ့ၢ်ဒၣ်တၢ်ပာ်ဖှိၣ်သးလၢခရံာ်အကအိၣ်ဖျဲၣ်အဂီၢ်န့ၣ်လီၤ. အဃိသတးတနံၤအံၤဟံၣ်ပူၤ တချုးကစၢ်ခရံာ်ဟဲအိၣ်ဖျဲၣ်န့ၣ် ပျဲဆိ ယွၤလၢအမ့ၢ်ဒၣ် ခရံာ်ဟဲအိၣ်ဖျဲၣ်ဆိလၢ နဒီမါဝၤအသး လၢနဟံၣ်ဖိဃီဖိအသးန့ၣ်တက့ၢ်. အမ့ၢ်တၢ်တခါလၢအရ့ဒိၣ်ကတၢၢ်လၢတနံၤအံၤ ဟံၣ်ဖိဃီဖိအတၢ်မုာ်တၢ်ခုၣ်အဂီၢ်န့ၣ်လီၤ. ခံခါတခါ အဝဲသ့ၣ်နီၢ်ဒီမါဝၤခံန့ၣ် အဝဲသ့ၣ်ဆီလီၤဝဲဒၣ်တၢ်မူဒ်လဲၣ်န့ၣ် they trust God and they trust each other. တၢ်နာ်န့ၢ်ကစၢ်ယွၤလၢလၢပှဲၤပှဲၤ, ဒီးတၢ်နာ်န့ၢ်လီၤအဝဲသ့ၣ်အသးကဒဲကဒဲ အိၣ်ဝဲဒၣ်ခံဂၤလၢာ်န့ၣ်လီၤ. တဃ့ၢ်ပာ်ကမၣ်လိာ်သးဘၣ်. ပကထံၣ်ဘၣ်ဝဲဒၣ်ဖဲကစၢ်ခရံာ်အိၣ် 12 နံၣ်န့ၣ် ဒ်သိးအဖိအဂၤအသိးလီၤ. အဝဲသ့ၣ်လဲၤမိၢ်ဝဲဒၣ်ဆူ လဲၤမိၢ်ဝဲဒၣ်ဆူတၢ်လုၢ်လီၢ် လၢပှၤသ့ၣ်ညါတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်အမဲာ်ညါလီၤ. တလဲၤမိၢ်ဝဲဒၣ်ကၠိဘါယွၤအိၣ်တ့ၢ်ဖံနီၤ, ဝဲပကလဲၤဘၣ်စၢၤလၢ တတဲဝဲဒၣ်, တဲဝဲဒၣ်လဲၤမိၢ်ဝဲဒၣ်တုၤလၢ အဃိသတးန့ၣ် ပကွၢ်လူၤကၣ်အခိၣ် 2 ဆၢဖိ 50 န့ၣ် ဒီးဖိသၣ်ဒိၣ်ထီၣ်ဒီးယွၤအိၣ်ဒီးဒီးလၢပှဲၤဒီးတၢ်ကူၣ်ဘၣ်ကူၣ်သ့န့ၣ် မ့ၢ်လၢအမိၢ်အပၢ်ခံဂၤအံၤ မိၢ်အီၤဆူကစၢ်ယွၤအအိၣ်လၢခံဂၤလၢာ်, တမ့ၢ်ထဲတဂၤဘၣ် ခံဂၤလၢာ်. ယသ့ၣ်နီၣ်ထီၣ်အမိၢ်တဲဝဲဒၣ်တၢ်အဒိတခါ တဲဒၣ်မိၢ်တဂၤန့ၣ် ကိးဘါယွၤအဝၤဒီးအဝၤတဘါယွၤနီတဘျီ, ကိးဘါယွၤအဖိဒီးအဖိတဘါနီတဘျီ, ဒီးယံာ်ဒီးယံာ်ဒီးကိးဒီးတန့ၢ်နီတဘျီ ဘၣ်ဆၣ်မိၢ်တဂၤအံၤတဆှီၣ်. အဃိတနံၤအံၤမိၢ်သ့ၣ်တဖၣ်ဆှီၣ်တဂ့ၤ. တဘျီဘျီတၢ်မိၢ်ဆှီၣ်သး, အလၢ တၢ်တဘျီဘျီနသးဘၣ်တံာ်တာ်တၢ်မိၢ်ဃ့ၢ်ဟးထီၣ်နသး နလဲၤဃ့ၢ်ဖျဲးဒီးဃ့ၢ်တသ့တၢ်ဖျီဂၤနၤဝံၤလံစ့ၢ်, ပၢ်သ့ၣ်တဖၣ်စ့ၢ်ကီးတဘျီဘျီ အစ့ညဲဝဲဒၣ်လၢအမါသ့ၣ်တဖၣ်အဃိအိၣ်, ဘၣ်ဆၣ်သ့ၣ်ညါတၢ်လၢကစၢ်ယွၤပာ်ဖှိၣ်နၤလံန့ၣ် တနံၤညါအံၤပှၤကညီထုးဖှၣ်တန့ၢ်လၢၤဘၣ်. အဃိသတးန့ၣ် တနံၤညါအံၤ နမါမါတမ့ၢ်ဘီၣ်သိၣ်, နမါမါတမ့ၢ်ခ့ယုၢ်သ့ၣ်တဖၣ်လၢကအီၣ်နၤန့ၣ် နမ့ၢ်ဘှီအီၤဒ်ကန့ၢ်တၢ်အဃိ ပှၤမံၤလၢလံၤလံၤအိၣ်တဂၤ ပှၤမံၤလၢလံၤလံၤအိၣ်တဂၤ, အဝဲဒၣ်န့ၣ် အမံၤပှၢ်ဒီးတတဲနီတစဲးဘၣ်. အဃိသတးန့ၣ်တဲဝဲဒၣ်, အဝဲဒၣ်မံဖီဒၣ်ဒီးအမံၤပှၢ်အံၤလီၤ, မံဖီဒၣ်ဒီးအမံၤပှၢ်အံၤလီၤ, ဖဲမ့ၢ်အဝဲကွၢ်အမံၤပှၢ်တလိၤ, ကွၢ်အမံၤပှၢ်တလိၤလဲၤလၢကသံၣ်သရၣ်အိၣ်လီၤ တဲကသံၣ်သရၣ်ဧၢ, ထုးထီၣ်န့ၢ်ယၤကသံၣ်ဖိပှဲၤပှဲၤဖိတခါ လၢဃုလါလၢမးယမံၤပှၢ်ကသံ, ဘၣ်မနုၤအဃိလဲၣ်န့ၣ် လၢယဖီတၢ်ပူၤ ယကပၢနုာ်စါတၢ်စံၣ်ဖိတခါတစဲးတစဲး အဝဲကအီၣ်မစါဝဲ, အီၣ်ဝဲဝံၤ ဒ်သိးယတယခးသုတပီၢ်, ဖဲန့ၣ်ကသံၣ်သရၣ်တဲ သ့မီၤ ယမၤ မီၤ အဲၣ်လီၤတၢ်တခါ နတချုးတၢနုာ်ဝဲဒၣ် တၢ်အစုၣ်တခါအံၤလၢနမံၤပှၢ်တၢ်အီၣ်ပူၤန့ၣ်, နဘၣ်အဲၣ်လီၤတၢ်တခါ, နကအဲၣ်လီၤ နမ့ၢ်အဲၣ်လီၤဒ်ယကမၤနၤ, တဲဝဲဒၣ်တၢ်မနုၤလဲၣ်, နဘၣ်ဆီတလဲကွံာ် နတၢ်ကွၢ်နမံၤပှၢ်, လၢမဲာ်ညါနကွၢ်လၢမဲာ်ကံမဲာ်ကံနါတမ့ၢ်, အခ့ကွၢ်က့ၤအီၤလၢတၢ်နံၤကမှံ, မဲာ်ညါနမၤတၢ်လၢတၢ်ဒူကဒ့ၣ်တမ့ၢ်ဧါ, အခ့မၤက့ၤလၢတၢ်သးခု, မဲာ်ညါနမၤတၢ်လၢတၢ်အ့န့ဆိးကွဲး အခဲအံၤန့ၣ်မၤလၢတၢ်စံးထီၣ်ပတြၢၤ စးထီၣ်ဖဲန့ၣ်န့ၣ် ယကဟ့ၣ်လီၤနၤကသံၣ်လီၤ အဝဲဟ့ၣ်လီၤ 3 လါစၢ်လီၤ 3 လါစၢ်လီၤ သံတဟါ ဖဲဘျီန့ၣ် အဝဲဒၣ် က့ၤဘျီန့ၣ် သ့ၣ်နီၣ်ဝဲဒၣ်အသရၣ်တၢ်ကတိၤလီၤ. တၢ်ဖီတၢ်အိၣ် ဒီးနံၤဒီးအ့ဒီးဖီတၢ်အိၣ် ဖဲဘျီန့ၣ် ဖီတၢ်ဝံၤ ပၢနုာ်ဝဲတၢ်အစံၣ်ဖိတခါ ပၢနုာ်ဝဲတၢ်အစံၣ်ဖိတခါ အဘျီမ့ၢ်လဲၤကျဲမံၤပှၢ် မဲာ်ညါကိးလၢမံၤပှၢ် တကိးကိးဝဲဒၣ် အမိၢ်တဘၣ် အမိၢ် အီၣ်အါယၤပါယၤ တၢ်လၢပှၤကညီန့ၣ် တၢ်အဲၣ်န့ၣ်ယံာ်ဆူနၤလီၤပှၤ တၢ်အဲၣ်လၢနပာ်ဖျါအံၤန့ၣ် လဲၤဘၣ်ဒိပှၤတဂၤန့ၣ်တၢ်အိၣ်မူလီၤ. အမံၤပှၢ်ကွၢ် ဟဲ အဲၣ်ဘျီမ့ၢ်ယဒဲးမုၣ်မ့ၢ်ဖီတၢ်ဒီးသူၣ်ဖှံသးညီ ယမ့ၢ်မၢဒီးအိၣ်သူၣ်ဝံၣ်သးဆၢတၢ်တဘျီ အဝဲမ့ၢ်အတၢ်စၢ်လၢကသံအီၤတသ့ၣ်ညါ အိၣ်အီၣ်အါယၤပါယၤ နမ့ၢ်အီၣ်မးနဂံၢ်နဘါကအိၣ်ထဲအဝဲဒၣ်မၤဒၣ်န့ၣ်န့ၣ် တလါပှဲၤထီၣ်ဘျီန့ၣ် အမုၢ်မံၤပှၢ်ပိာ်မုၣ်လၢအတၢ်ကွၢ်တလိၤန့ၣ် တၢ်ကိးဖိမုၣ် ဟါလဲၤမၤစၢၤယၤသုဝဲၢ်မုၣ်, မ့ၢ်သးပှၢ် ဟဲလဲၤမၤစၢၤယၤသုဝဲၢ်မုၣ်, ဟဲ ဟဲက့ၤပှ့ၤအအံၤဖိမုၣ်အဂီၢ်, ယံာ်ထီၣ်ဘျီအဝဲသ့ၣ်အ fellowship ဂ့ၤထီၣ်န့ၣ်, အနီၢ်တဂၤတဂၤန့ၣ် တၢ်ကဃုသံဒီးသး, အ fellowship ဂ့ၤထီၣ်ဘျီဃီမး, အ fellowship ဂ့ၤထီၣ်ဘျီ 3 လါပှဲၤထီၣ် အဝဲလဲၤဃ့ၢ်လၢသရၣ်အိၣ်မုာ်မးတဝါဒံးဘၣ် သရၣ်ဧၢ, မၤစၢၤယၤတဝါ သရၣ်တဲတၢ်မနုၤလဲၣ်, သံယၤ, တမ့ၢ်ဘၣ်သရၣ်ဧၢ, တဲဝဲဒၣ်ဒ်အံၤ မၤဂ့ၤန့ၢ်အဖျ့စ့, တၢ်မနုၤအဖျ့စ့လဲၣ်, နဒိးအီၣ်တ့ၢ်ယမံၤပှၢ်တၢ်စံၣ် 3 လါလံသံဃာ်လံ, အဃိသတးမၤဂ့ၤန့ၢ်အဖျ့စ့, ဖျ့စ့တအိၣ်ဘၣ်အံၤ ဘျီမၤမၤဒ်လဲၣ်. ဖဲန့ၣ်လီၤအဝဲဒၣ်အသးဘၣ်ဒိ ဖဲန့ၣ်သရၣ်ကွၢ်အမဲာ်တဲ, ယတမ့ၢ်သရၣ်လၢကမၤအၢမၤသီမတၤမး, လၢနဟဲတဲယၤတဲကးကွၢ် ယတဒိးအီၣ်မတၤမးတၢ်စံၣ်, မ့မ့ၢ်ဒၣ် ယကတဲာ်ကတီၤန့ၢ်ဒၣ်အါစ့ဖိတခါခါ လၢကကဲထီၣ်တၢ်ဂံၢ်တၢ်ဘါလၢနမံၤပှၢ်အိၣ်ဆူၣ်အဂီၢ်န့ၣ်လီၤ. ဖဲန့ၣ်အစံးထီၣ်ပတြၢၤပသ့ကသံၣ်သရၣ်တဂၤန့ၣ်ဘျီ ဟဲက့ၤဝဲဒၣ်, စးထီၣ်ဖဲန့ၣ်မး တနံၤညါအံၤ နကွၢ်ပှၤတလိၤန့ၣ် ပှၤကွၢ်နၤတလိၤန့ၣ်မ့ၢ်နကွၢ်အလိၤကစီဒီဧါ, ယတၢ်သံကွၢ်အီၤ, နတဲပှၤကွၢ်နၤတလိၤဧါမ့ၢ်ဧါ, နဲနကွၢ်အလိၤကစီဒီဧါ, တနံၤညါအံၤပှၤသးဒိၣ်နၤန့ၣ် မ့ၢ်နပာ်ဖျါထီၣ်နတၢ်အဲၣ်ကစီဒီဧါန့ၣ်, တနံၤညါအံၤနပာ်ဖျါထီၣ်ကွၢ်နတၢ်အဲၣ်မး, အဃိသတး Mother Teresa တဲဝဲဒၣ်ဒ်လဲၣ် နကွၢ်ထဲပှၤအတၢ်ဂံၢ်စၢ်ဘါစၢ်န့ၣ် နအဲၣ်ပှၤအဂီၢ်တၢ်ဆၢကတီၢ်ကအိၣ်လၢၤဧါ, ဘၣ်စဲဃဲၤ, Mother Teresa အနိၣ်ဒၣ်လ့ပ့ၤဆဲတလဲၤမး, ဘၣ်ဆၣ်ပှၤကွၢ်လီၤအဲၣ်ကိးဂၤဒဲး, တနံၤညါအံၤ တၢ်အရ့ဒိၣ်လၢနီၢ်ခိတမ့ၢ်ဘၣ်. ဖဲစီၤၡမူၤအ့လးကဟဲဖှူဝဲဒၣ်စီၤယိၤၡဲအဖိခွါန့ၣ် ကွၢ်ဝဲဒၣ်တဂၤဒိၣ်ဒိၣ် တဂၤဒိၣ်ဒိၣ် ကစၢ်တဲအမဲာ်ထီထီၣ်က့ၢ်ဂီၤန့ၣ်ကွၢ်တဂ့ၤ, မ့မ့ၢ်တခီကွၢ်လၢပှၤလၢအရ့ဒီးယၤ အသးဘူၣ်ဒီးယၤ ပှၤလၢအိၣ်မူပာ်ဖျါတၢ်ဘၣ်ကစၢ်သး, အဃိသတးန့ၣ် တနံၤညါအံၤ အဝဲဒၣ်န့ၣ် ကိးဝဲဒၣ်အဖိတန့ၢ်, ကိးဝဲဒၣ်အဝၤတန့ၢ် ဘၣ်ဆၣ်အစိတ်တပျက် လၢခံန့ၣ် အဝဲဒၣ်မၤန့ၢ်ဝဲဒၣ်တၢ်ဟ့ၣ်ကူၣ်တခါ, မၤန့ၢ်ဝဲဒၣ်တၢ်ဟ့ၣ်ကူၣ်တခါလဲၣ်, အဝဲမ့ၢ်လဲၤဘါယွၤန့ၣ် အဝၤအခီၣ်ဖံးတခီ, အဝၤအခီၣ်ဖံးတစူၢ်, အဖိအခီၣ်ဖံးခံစူၢ်သၢစူၢ်န့ၣ် လဲၤစိာ်ဝဲဒၣ်, လဲၤလၢ Don Frank န့ၣ် လဲၤစိာ်လီၤပာ်လီၤဝဲဒၣ် တၢ်နကိးအကစၢ်တန့ၢ် နကိးန့ၣ်လီၤ ခီၣ်ဖံး ခီၣ်ဖံးအမါတမ့ၢ်ဂဲၤဆၢထၢၣ်သ့သ့, လဲၤပာ်လီၤဘါ ခီၣ်ဖံးအါဒၣ်လဲာ်, နာ်က့ဝဲအိၣ်လီၤခံဂၤသၢဂၤလီၤ, ဘၣ်ဟဲက့ၤ, လၢခံဘျီန့ၣ် တဲဝဲဒၣ်အဝၤပာ်သးဂီၤခီန့ၣ် မ့ၢ်ပၢၢ်လီၤအခီၣ်ဖံးဟါမၢ်ကိးမုၢ်ဂီၤလီၤ, အဖိလၢမ့ၢ်ပၢၢ်လီၤန့ၣ် အခီၣ်ဖံးဟါမၢ်ကိးမုၢ်ဂီၤလီၤ, အဃိသတးန့ၣ် အဝဲသ့ၣ်တဖၣ် ပၢၢ်လီၤမုၢ်မတၤဟံးအီၤပခီၣ်ဖံးကိးမုၢ်ဂီၤကိးမုၢ်ဂီၤလဲၣ်, ဖဲန့ၣ်ဘၣ်ပၢၢ်လီၤကွၢ်ဝဲဒၣ်, အမိၢ်န့ၣ်ပၢၢ်လီၤ တၢ်ကိးအဝဲသ့ၣ်မးတန့ၢ်လီၤ တထူၣ်ဘၣ် လဲၤစိာ်လီၤခီၣ်ဖံး လဲၤစိာ်တၢ်ဘါအကၠိ, ဘျီအဝဲသ့ၣ်တဖၣ်န့ၣ် အသးဘၣ်ဒိအီၤ ပမိၢ်ကိးပှၤတန့ၢ် လၢခံကိးပှၤန့ၢ်အိၣ်ဒၣ်ခီၣ်ဖံးလီၤ, အဃိသတးလဲၤစိာ်ကစးထီၣ်ဖဲန့ၣ် အဝဲသ့ၣ်ဒီတဟံၣ် လဲၤဘါသကိးက့ၤကစၢ်ယွၤန့ၣ်လီၤ, လိၣ်ဒၣ်စွဲလီၤဘၣ်, ပဝဲတဘျီဘျီပသးတစူၤဘၣ်, ပသးတစူၤပှၤကညီတဂၤ ပသးတစူၤတုၤလၢကစၢ်ယွၤ, စးထီၣ်ဖဲန့ၣ် ပတၢ်တဘၣ်ဒံးဘၣ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်လၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပနာ်ဝဲဒၣ်ကစၢ်ယွၤလၢလၢပှဲၤပှဲၤလံအသိးန့ၣ် ပဟံၣ်ဖိဃီဖိပကဘၣ်နာ်လီၤစ့ၢ်ကီး trust each other, ပကဘၣ်နာ်လီၤစ့ၢ်ကီး, မါအတၢ်သဘျ့အိၣ်အသိးန့ၣ် ဝၤတၢ်သဘျ့အိၣ်, ပဘၣ်နာ်လီၤပသး, ပမ့ၢ်နာ်လီၤပသးဒ်နီၢ်မၤရံစီၤယိၤသးန့ၣ် အဝဲသ့ၣ်တဖၣ်လဲၤမူဝဲဒၣ်အဖိခံဂၤလၢအစု, ဒီးတၢ်လၢစီၤယိၤသးန့ၣ်သံဆိလီၤ. ကစၢ်ခရံာ်အဝဲဒၣ် မၤန့ၢ်ဝဲဒၣ်အပၢ်အတၢ်မၤလၢမ့ၢ်ဒၣ် တၢ်စုသ့တၢ်မၤဒီးဘၣ်ဒုးဒိၣ်ထီၣ်ဝဲဒၣ်အပုၢ်သ့ၣ်တဖၣ်, ဒီးပကွၢ်လၢဒီပုၢ်ဝဲၢ်တၢ်စီၤယၤကိာ်န့ၣ် ကဲထီၣ်က့ၤပှၤကွဲးဒၣ်လံာ်စီဆှံယၤကိာ်တမံၤ, စီၤဟံၣ်တဖျၢၣ်န့ၣ် ဘၣ်သ့ၣ်သ့ၣ်အပၢ်သးသမူတထီဘၣ်, ဘၣ်ဆၣ်ပှၤသ့ၣ်တဖၣ်လၢသူၣ်လီၤအသးလၢတၢ်နာ်ယွၤ, ဒီးသူၣ်လီၤအသးလၢတၢ်နာ်လီၤအသးကဒဲကဒဲအဃိန့ၣ် နီၢ်မၤရံဒီးစီၤယိၤသးလၢကစၢ်ခရံာ်ဒိၣ်ထီၣ်အဟံၣ်န့ၣ် ပကထံၣ်ဘၣ်လၢအပုၢ်သ့ၣ်တဖၣ်ဒၣ်လဲာ်ကွဲးလံာ်စီဆှံအပူၤ James ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤ တၢ်နာ်ကစၢ်ယွၤမ့ၢ်တၢ်လၢအရ့ဒိၣ်အသိးန့ၣ် တၢ်နာ်ဒီးပသးကဒဲကဒဲကဘၣ်ဝဲဒၣ်လၢဟံၣ်ပူၤလီၤ. ဟံၣ်ခိၣ်တနီၤနီၤတနာ်ဝဲဒၣ်ဟံၣ်ခိၣ်မုၣ်ဧါ ဟံၣ်ခိၣ်မုၣ်တနီၤနီၤတနာ်အဖိဘၣ်. အဃိသတးန့ၣ် ဖိတဂၤ တဲအမိၢ်နအဲၣ်ယၤ, မိၢ်တဲနအဲၣ်, အဲၣ်န့ၣ်အဖိဂၤ နတအဲၣ်သ့လဲၣ်, နအဲၣ်ယၤနီၤ သုကွၢ်ခံဘျီလၢအမိၢ်န့ၣ် အဝဲဒၣ် သံကွၢ် ဘၣ်မနုၤအဃိန့ၣ် သုကွၢ်နအဲၣ်ယၤလဲၣ်, တဲဝဲဒၣ်အမိၢ် တၢ်ထူးတၢ်တီၤန့ၣ် နအါဘူးလၢ အိမ်ဖော်တဘျီဘျီဧါ. ဟါ ဖိမုၣ် နတဲတၢ်မနုၤလဲၣ်, တၢ်ထူးတၢ်တီၤန့ၣ် ပကအါလၢအိမ်ဖော် ကဟါမၢ်သၢ, မ့ၢ်စံးအမိၢ်, ဘၣ်မနုၤအဃိန့ၣ် မ့ၢ်ဟါနပာ်တ့ၢ်လီၤယၤလၢအိမ်ဖော်စုဖု ကိးမုၢ်နံၤကိးမုၢ်နံၤ နတဲနအဲၣ်ယၤဝံၤဒီး နအါယၤလၢအိမ်ဖော်စုဖုဘၣ်မနုၤလဲၣ်. အိ ဖဲန့ၣ်မးအမိၢ်စိစဲဃဲၤန့ၣ်, တနံၤညါအံၤပဝဲသ့ၣ်တဖၣ် ပတဲပအဲၣ်ကစၢ်ယွၤ, ပအဲၣ်ပဟံၣ်ဖိဃီဖိဘၣ်ဆၣ်တနံၤညါအံၤ ပပာ်လုၢ်ပာ်ပှ့ၤအီၤကစီဒီဧါ, မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. သၢခါတခါဒီးကတၢၢ်တခါန့ၣ် They face hardship with faith and perseverance. တၢ်ကီတၢ်ခဲလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲခဲလၢာ်န့ၣ် hardship ကွၢ်ဆၢၣ်မဲာ်ဝဲလၢတၢ်စူၢ်တၢ်နာ်, ဒီးလၢအမ့ၢ်ဝဲဒၣ် ပှၤသ့ၣ်တဖၣ်လၢအသ့ဟံးန့ၢ်ဝဲဒၣ် တၢ်မ့ၢ်ကစၢ်ယွၤအတၢ်မ့ၢ်တၢ်န့ၣ်လီၤ. တၢ်ကီတၢ်ခဲတအိၣ်ဒ်တအိၣ်ဘၣ်ကွၢ်, တၢ်ကီတၢ်ခဲတအိၣ်လီၢ်န့ၣ် ကိၣ်လီၤမူခိၣ်လီၤ, မ့မ့ၢ်ဟီၣ်ခိၣ်ဒ်တလိၣ်ဘၣ်. ပှၤကိးဂၤဒဲးအိၣ်ဒီးတၢ်ကီတၢ်ခဲလီၤ. ဘၣ်ဆၣ်တနံၤအံၤ နတၢ်ကီတၢ်ခဲအိၣ်ဘၣ်. 2 ပ့းတရူး ခိၣ် 5 ဆၢဖိ 17 ဟဲပာ်ထီၣ်လၢကစၢ်ယွၤအအိၣ်, အန့ၣ်မ့ၢ်ဒၣ်တၢ်စံးဆၢ လၢတနံၤအံၤပှၤလၢအသန့ၤသးလၢကစၢ်ယွၤအဂီၢ် အတၢ်ဂ့ၢ်အဒိၣ်ကတၢၢ်လီၤ. အဃိ တနံၤတနံၤပတၢ်အိၣ်မူန့ၣ် ပစးထီၣ်ဒီးကစၢ်ယွၤန့ၣ် တကမၣ်နီတဘျီအသိးန့ၣ် ပလဲၤတၢ်ဒီးယွၤအကမၣ်လီၤ. လံာ်စီဆှံတအိၣ်နီတစဲးဘၣ်. မၤကတၢၢ်နတၢ်အိၣ်မူဒီးကစၢ်ယွၤ တကမၣ်နီတဘျီဘၣ်. အဂ့ၢ်ဒ်လဲၣ်, တနံၤအံၤဝဲပဂုာ်ကျဲးစၢးသူၣ်ထီၣ်ထဲပဟံၣ်ဒီးပကရၢၢ်လီၤ. ဘၣ်ဆၣ်ဖဲမးသဲ 6 ဆၢဖိ 16, 19 န့ၣ် ပာ်ဖှိၣ်တၢ်လၢထးအ့ၣ်ထီၣ်ဒီး တၢ်ဖိတၢ်လံၤမၤဟးဂီၤသ့တဂ့ၤ. မ့မ့ၢ်တခီတနံၤအံၤ ပကပာ်ဖှိၣ်တၢ်လၢတဟးဂီၤနီတဘျီလၢအမ့ၢ်ဒၣ်တၢ်မနုၤလဲၣ်, ကစၢ်ယွၤကလုၢ်ကထါ လၢမတၤအပူၤလဲၣ်, လၢပပူၤ, လၢပဟံၣ်ပူၤဃီပူၤ, ဒ်သိးပကမ့ၢ်ပှၤသ့ၣ်တဖၣ်လၢသူၣ်ထီၣ်ဝဲဒၣ် ပှၤကူၣ်ဘၣ်ကူၣ်သ့ဟံၣ်လၢဘၣ်ကစၢ်ယွၤအသး, ဒီးမုၢ်တနံၤပကက့ၤအိၣ်လၢဟံၣ် လၢကစၢ်ယွၤကတဲာ်ကတီၤန့ၢ်ပှၤလၢအစု လၢမတၤမးမၤဟးဂီၤတန့ၢ်ဘၣ်နီတဘျီတုၤလၢတၢ်လၢတၢ်ပှဲၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ အဖိအလံၤကိးဂၤဒဲး, ဒီးဆိၣ်ဂ့ၤက့ၤတနံၤအံၤကစၢ်ကလုၢ်ကထါ, ဒီးပဝဲလၢအနၢ်ဟူအီၤသ့ၣ်တဖၣ် သုတကတၢၢ်လၢ